လၢယတၢ်အိၣ်မူအပူၤ, အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်. ထီဘိပှၤအိၣ်ဝဲတဂၤ, လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး. လၢယတၢ်အိၣ်မူအပူၤ, အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်. ထီဘိပှၤအိၣ်ဝဲတဂၤ, လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်တၢ်ယာ်, ဘၣ်ဆၣ်သးဟးဂီၤအလီၢ်တအိၣ်ဝဲဘၣ်. ဖဲလၢပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်, ထီဘိသ့ၣ်ညါလၢယွၤကအိၣ်ဝဲဒီးပှၤ. အဂ့ၢ်ဒ်အံၤ, ခရံာ်စံးဝဲ, ယမၤနၢၤက့ၤဟီၣ်ခိၣ်လံ, အိၣ်ယဒီပုၢ်ဝဲၢ်, သးဟးဂီၤန့ၣ်တဂ့ၤ. လၢယတၢ်အိၣ်မူအပူၤ, အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်. ထီဘိပှၤအိၣ်ဝဲတဂၤ, လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်တၢ်ယာ်, ဘၣ်ဆၣ်သးဟးဂီၤအလီၢ်တအိၣ်ဝဲဘၣ်. ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိသတးဒီး ပကစးထီၣ်က့ၤ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. အဆိကတၢၢ် ယကဖးထီၣ်လံာ်စီဆှံတတီၤ မ့ၢ်ဝံၤဒီးပကကွဲမုာ်သကိးကစၢ်ယွၤလၢပတၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. လံာ်ထါစံးထီၣ်ပတြၢၤ 47 အဆၢဖိ 1, ယွၤမ့ၢ်ယတၢ်ကပီၤ ဒီးတၢ်အုၣ်က့ၤခီၣ်က့ၤယၤလီၤ. ယကပျံၤမတၤတဂၤလဲၣ်. ယွၤမ့ၢ်ယသးသမူအဂံၢ်အဘါလီၤ. ယကပျံၤမတၤတဂၤလဲၣ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မးန့ၣ်လီၤ. ပသ့ၣ်ညါလၢနအဲၣ်ပှၤနဆိၣ်ဂ့ၤပှၤ, ပသးသမူမုၢ်နံၤမုၢ်သီသ့ၣ်တဖၣ် ပမ့ၢ်ဘၣ်ကွၢ်က့ၤ ပတၢ်အိၣ်မူပတၢ်ဟဲခီဖျိအိၣ်ထဲနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. မုၢ်ဟါဒီးကတီၢ်နၣ်ရံၣ်ခဲအံၤစ့ၢ်ကီး ပဒိးန့ၢ်ဘၣ်တၢ်ခွဲး လၢပကဘူၣ်ထီၣ်ဘါထီၣ်ဘၣ်နၤအဃိသတးဒီးကစၢ်သးဘိယွၤဧၢ, ဆိၣ်ဂ့ၤပတၢ်ဘူၣ်တၢ်ဘါတဘျီညါအံၤ, စးထီၣ်လၢအခီၣ်ထံးအခၢၣ်သးအကတၢၢ်, နကလုၢ်ကထါတၢ်သူၣ်ဝံၣ်သးဆၢတၢ်ထုကဖၣ်သကွံာ်ကညး တၢ်လၢကသီၣ်ထီၣ်သ့ၣ်တဖၣ်ကမ့ၢ်တၢ်လၢခီဖျိသးလၢနၤ, အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံး ပခိၣ်ပနၢ်သ့ၣ်တဖၣ်လၢကဆှၢပှၤလၢကစၢ်သးဘိယွၤခီၣ်ထံးမဲာ်ညါ, ဖှူအီၤလၢနသးမုာ်စီဆှံအလၢပှဲၤ, အဒိၣ်ကတၢၢ်ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤစ့ၢ်ကီး, ဆိၣ်ဂ့ၤဘၣ်စ့ၢ်ကီးဒံးပပုၢ်ဒီးပဖံဖံလၢကဒ့န့ၢ်ပှၤတၢ်မ့ၢ်ဂ့ၤ, ဒ်န့ၣ်အသိးပခိၣ်ပနၢ် ပသရၣ်မုၣ်ဒီးပပုၢ်သ့ၣ်တဖၣ် လၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်စ့ၢ်ကီး, ပၢ်ယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢခီဖျိသးလၢနၤန့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံးယွၤအပှၤဂီၢ်မုၢ် လၢအိၣ်ဒီးတၢ်ပာ်သးတဖျၢၣ်ဃီ လၢတၢ်ပာ်ဖှိၣ်ဘူၣ်သကိးဘါသကိးယွၤ တနီၤအိၣ်ဝဲဒၣ်လၢဆဲးကျိးန့ၣ်တလီၤ. အဃိသတးဒီးကစၢ်သးဘိယွၤဧၢ, အဝဲသ့ၣ်တဖၣ်စ့ၢ်ကီး ကနၢ်ဟူဘၣ်ဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီရှဲရှဲလဲလဲအဂီၢ်န့ၣ်, ဝံသးစူၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ပဒိးပၢဒိးအးလီၤလၢနစုပူၤန့ၣ်လီၤ. ပၢပၢဆှၢကဟုကယာ်ပှၤဒ်တၢ်ဘၣ်နသး, ပဃ့ခီဖျိဖိခွါကစၢ်ယ့ၣ်ၡူးခရံာ်မ့ၢ်လီၤပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အဆိကတၢၢ်န့ၣ် ပကနၢ်ဟူဘၣ်ဝဲဒၣ်တၢ်သးဝံၣ်လၢပသရၣ်စၢ်စံးဒီးအမါသးဘိန့ၣ်လီၤ. တံၤစိ ဟါလ့လူယၤ ချီးမွမ်းခြင်းနဲ့, ထံတော်ကို တိုးဝင် ဘုန်းကြီးပါစေ, မြေကြီးစွန်းတိုင်အောင်။ ကြီးမားတဲ့ ကိုယ်တော်ဘုရား စံးနဲ့ကရုဏာ မင်းများတဲ့ ရနေတဲ့ ခြေစင်များ လေးတင်နာစွာနဲ့ လေးထွေပြီး ကိုယ်တော်က သန့်ရှင်း ချီးမွမ်းနေ နှုတ်ကျေးဇူးတော်ကို အားကိုးပါ သူလေးမြဲ သင်သာရှိတယ် ကိုးစားပါ စစ်ထိန်မြတ်သူ ကတိစကား တံၤစိ ဟါလ့လူယၤ ချီးမွမ်းခြင်းနဲ့, ထံတော်ကို တိုးဝင် ဘုန်းကြီးပါစေ, မြေကြီးစွန်းတိုင်အောင်။ ကိုယ်ခံယူ တို့ဖြစ်များအားလုံးအတွက် ပေးဆက်ပြီး အသက်ထာဝရ ရရှိရန် တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ပသရၣ်သရၣ်မုၣ်ခံဂၤ လၢဟ့ၣ်ထီၣ်တၢ်သးဝံၣ်ဖိလၢမုၢ်ဒိၣ်မးန့ၣ်လီၤ. မုၢ်ဟါဒီကတီၢ်နၣ်ရံၣ်ခဲအံၤ လၢတၢ်မၤလိသကိးကစၢ်ယွၤအကလုၢ်ကထါအဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီအိၣ်ဖျါဝဲဒၣ်ခံတီၤ, တၢတတီၤန့ၣ် ဖျါဒၣ်ဖဲလံာ်ထါစံးထီၣ်ပတြၢၤ 7 အဆၢဖိ 1, လံာ်ထါစံးထီၣ်ပတြၢၤ 7 အဆၢဖိ 1, ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ခံတီၤတတီၤန့ၣ် ဖျါဒၣ်ဖဲလံာ်ထါစံးထီၣ်ပတြၢၤ 32 အဆၢဖိ 8, လံာ်ထါစံးထီၣ်ပတြၢၤ 32 အဆၢဖိ 8, ယကသိၣ်က့ၤသီက့ၤနၤ, ဒီးဒုးနဲၣ်နၤလၢကျဲလၢနဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. ယကသိၣ်က့ၤသီက့ၤနၤ, ဒီးဒုးနဲၣ်နၤလၢကျဲလၢနဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. လၢတၢ်သးဝံၣ်အဂီၢ်, လၢတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ် ထါသးဝံၣ်အနီၣ်ဂံၢ် 407, ထါသးဝံၣ်အနီၣ်ဂံၢ် 407, ဆှၢယၤလၢထံဂၢၢ်အနံၤ, ထါသးဝံၣ်အနီၣ်ဂံၢ် 407, ထါသးဝံၣ်အနီၣ်ဂံၢ် 405, နီၣ်ဂံၢ် 405, မ့ၢ်တၢ်ဂ့ၤလၢယဂီၢ်, ထါသးဝံၣ်အနီၣ်ဂံၢ် 405, မ့ၢ်တၢ်ဂ့ၤလၢယဂီၢ်, အိၣ်ဝဲဒၣ်လွံၢ်ဆၢဒီးအခိၣ်ရၢၢ်, ပမ့ၢ်ထံၣ်ပကဂဲၤဆၢထၢၣ်သးဝံၣ်သကိးကိးဆၢဒဲးန့ၣ်တက့ၢ်. စံးဘျုးက့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤ, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပပုၢ် လၢဆှၢပှၤလၢတၢ်ဒ့န့ၣ်လီၤ. မုၢ်ဟါဒီးကတီၢ်နၣ်ရံၣ်ခဲအံၤ ပှၤလၢကလုၢ်အီၣ်လဲၢ်အီၤ ပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ် ပဝဲသရၣ်စၢ်စံးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢစုပူၤလီၤ လၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. သးခုဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢသီ 40 တၢ်ဘူၣ်တၢ်ဘါဒ်သိးအံၤ ဒိးန့ၢ်ဘၣ်ယဲတၢ်ဆၢကတီၢ်တၢ်ခွဲးတၢ်ယာ် ခီဖျိလၢ ခရံာ်တၢ်အိၣ်ဖှိၣ်နဲၣ်ရွဲၣ် မၤတနံၤအဝဲဒၣ်မုၢ်ထဲအံၤလီၤ. 3 နၣ်ရံၣ်ဘျဲၣ်ဘျဲၣ်န့ၣ် အဝဲဆဲးယၤကွဲးဒီးနၤ တဲနၤက့ၤတုၤလံဧါ, ယတဲယတလဲၤမ့ၢ်နီတပူၤလဲၣ်, ယဆိကမိၣ်လၢနက့ၤအီၤ, ယတဲယတက့ၤဒံးဘၣ်. ယက့ၤလၢမုၢ် 4 နံၤခဲကၢ တဲဒၣ် နမ့ၢ်စံးအခီန့ၣ် နဟံၣ်ဖိဃီဖိနဘၣ်ဟံးန့ၢ်တၢ်ဆၢကတီၢ်, ယတဲယဆိကမိၣ်လၢယကပူၤအီၤ, တဲတပူၤဘၣ်, ပဘၣ်မၤသကိးလီၤ, မ့ၢ်တၢ်ဆိၣ်ဂ့ၤလၢယဂီၢ်လီၤ. မ်တမံၤအါဒ်န့ၣ် ယသးအုးတမံၤလၢယ family တကျါက့ၤဆီ, ဖိဒိၣ်စၢ်လံၤတကျါက့ၤလၢာ်ဆီ, တဘျီမ့ၢ်ဘၣ်မၤဒ်လဲၣ်, ပအိၣ်ဒီမါခံဂၤပတၢၣ်ပီၣ်လီၤပသး, နဘါထုကဖၣ်, ယဘါတဘၣ်, ဘါထုကဖၣ်လၢပှဲၤဒ်ဘါတဘၣ်ဒံးဘၣ်, ယတဲမ့ၢ်ဟ့ၣ်တၢ်ကစီၣ်, တဲဟ့ၣ်တၢ်ကစီၣ်န့ၣ် ကဲအဆံးတပျ့ၤဘၣ်, ဘီန့ၣ်ယခိၣ်နူာ်န့ၣ်ဃ့ထီၣ်ဃ့ထီၣ်ဝီ, ယသ့ၣ်နီၣ်လၢ သညါတိ, ယသညါတိဟဲပၢၢ်န့ၢ်အလီၢ်စ့ၢ်နီၤ, ဘီဝဲတဲယၤလၢ ပသရၣ်န့ၣ်ဖီကဘိၣ်အိၣ်လီၤ, သးဒ်သးမၤတချုးဘၣ်, ယတၢ်ဆိၣ်ဂ့ၤလီၤ, ယကစၢ်ဖိလၢပဒ့မ့ၢ်သရၣ်န့ၣ်ဖီကဘိၣ်ဒီး ယဃ့အီၤတၢ်မၤစၢၤ, ဘီန့ၣ် တၢ်ထုကဖၣ်လၢပှဲၤန့ၣ် ယဲဆူပ ဖံကလး ပကိးဖံကလးဝံၤ တဲဖံကလး ထါညါဟဲမၤသကိးတၢ်ဒီး ပဟံၣ်ဖိဃီဖိပအိၣ်ဖဲတဖှဲး ပကမၤသကိးတၢ်, ဒီးအဝဲဒၣ်အၢၣ်လီၤယၤ, အိၣ်ဒီးပသးခုဒိၣ်မးလီၤ. မုၢ်ဟါနၣ်ရံၣ်စံးဘျုးကစၢ်ယွၤဒိၣ်မးလၢဟ့ၣ်ပှၤတၢ်ခွဲးယာ်လီၤ. ယဟါမၢ် လ့တၢ်တၢ်ဘါသီ 40 ယဟဲဒၣ်တဟါဒံးလီၤ, မ့ၢ်ဘၣ်ဒီးတဟါမးခံဟါလီၤ. ဘီန့ၣ်ယဟါမၢ်လီၤန့ၣ်, ယဟါမၢ်ဘၣ်ဆၣ်သနာ်က့ဒီး ကစၢ်ယွၤသ့ၣ်ညါယၤ, ကစၢ်ယွၤသ့ၣ်ညါယၤ, ယဟါမၢ်နာ်က့ဒီး ကစၢ်ယွၤသ့ၣ်ညါယၤဒီး ကစၢ်ယွၤကိးက့ၤဒံးယၤလၢယကဘၣ်ဟဲဆၢထၢၣ်ဒ်လၢ ယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ဒ်သိးအံၤအဃိဒီးယသးခုဒိၣ်မးန့ၣ်လီၤ. ဒီးဖဲလၢပယဒိးန့ၢ်တၢ်ကစီၣ်လၢယကဘၣ်ဟ့ၣ်ခီဟ့ၣ်နီၤယွၤအကလုၢ်ကထါန့ၣ် ယကဘၣ်တဲတၢ်မနုၤအဂ့ၢ်လဲၣ်, ယဘါထုကဖၣ်လၢယသးကစၢ်ယွၤ ဒုးကတိၤတၢ်, ကတိၤတၢ်ဒီးယၤလၢယကကတိၤတၢ်ဒီးနပှၤဂီၢ်မုၢ်. ဖဲန့ၣ်န့ၣ်ဒီး ဒီတၢ်အကျၢၤန့ၣ် တၢ်တဟဲနုာ်လၢယခိၣ်နူာ်ဘၣ်. ဘၣ်ဆၣ်သနာ်က့ဒီး ဖဲလၢယဟဲက့ၤမၤခါလၢ ယလဲၤဟးလၢတၢ်သံတဘျီဒီး ယဟဲက့ၤတဘျီန့ၣ် ယဟဲက့ၤလၢကျဲတဘိအံၤဘီ, မၤသးဒီးကျဲန့ၣ်နီၤဖးသး, တၢတဘိန့ၣ် ဟဲက့ၤနုာ်လိၤလိၤ ကၠိဘါယွၤသရိာ်ပူၤ, တဘိန့ၣ်က့ၤဆူန့ၣ်တပၤ, တဘိက့ၤဆူတပၤဘီန့ၣ် တၢ်ဟဲနုာ်လီၤယကပူၤလၢကျဲန့ၣ်လီၤ. ဒီးယဃုထၢထါသးဝံၣ်မ့ၢ်ကပသးဝံၣ်, ယကျဲလၢယပိာ်အံၤမ့ၢ်မုာ်လၢယဂီၢ်လီၤ. တၢ်နာ်မ့ၢ်ဘၣ်ယၤဘၣ်ဆၣ်ဒီး ဖဲဒၣ်လၢနစံၣ်ညီၣ် နသိၣ်လိယစံးမ့ၢ်တၢ်ဂ့ၤ ဒီးဂ့ၤဝဲလၢယဂီၢ်လီၤ. ခဲအံၤလီၤစဲးန့ၣ် ယပျိာ်တဘိ ယချၢဃ့ဝဲန့ၣ် ဆါခဲခဲလီၤ ယယီၢ်ဒ့ဘိ, ဘၣ်ဆၣ်မ့ၢ်တၢ်ဂ့ၤဒီးဂ့ၤဝဲဒၣ်လၢယဂီၢ် လၢယကဘၣ်လဲၤတၢ်ဆူညါလီၤ. ဒ်မ့ၢ် ယဒိးန့ၢ်တၢ်ကစီၣ်, ယမၤန့ၢ်တၢ်ကစီၣ်လၢမ့ၢ်ကျဲတဘီန့ၣ် ယသ့ၣ်နီၣ်ဖဲလၢပနဟီၣ်ပျီကရူၢ်ဖဲန့ၣ်ခါ ယတလဲၤလီၤလံာ်စီဆှံကၠိဒံးဘၣ်. အိၣ်ဒီးတနံၤတဘျီတၢ်ကရူၢ်တၢ်ကွၢ်ကဒါက့ၤ လီၤဘၣ်ဝဲဒၣ်လၢပခ့ၣ်ကၠံခရံာ်တၢ်အိၣ်ဖှိၣ်, ယဟဲက့ၤပိာ်လီၤယခံဒီးပဒီပုၢ်ဝဲၢ်မုၣ်, ကိးလၢမၤဆၣ်ဃံလၤ, မၤဆၣ်ဃံလၤ အဝဲဒၣ်က့ၤဝဲတဲတနီၤ, နမ့ၢ်က့ၤန့ၣ် က့ၤတဲာ်န့ၢ်ယၤထီဆၣ်လၢအ့ယွၤလ့ၤ က့ၤပိာ်ယခံလၢထီန့ၢ်ကိ ဒီးယမ့ၢ်ဟဲက့ၤဘျၢဘျၢန့ၣ်ဘျၢလီၤန့ၣ် နာ်က့ဒီးအဝဲ သးအိၣ်ယၤ လၢယကမၤစၢၤအီၤအဃိသတးန့ၣ်ဒီး ယဟဲက့ၤ, ဒီးဖဲန့ၣ်ခါန့ၣ် အဝဲလၢတထီၣ်ပှၢ်ဒံးဘၣ်. ယဟဲက့ၤတဲာ်န့ၢ်အီၤထီဆၣ်, ယဟဲက့ၤတဲာ်န့ၢ်အီၤတုၤလၢ ဟဲက့ၤအိၣ်သကိးအီၤဒီး ယဟဲက့ၤတဲာ်န့ၢ်အီၤထီဆၣ်တုၤလၢ အ့ယွၤလ့ၤလီၤန့ၣ် ယဟဲက့ၤဆူခ့ၣ်နီၣ်မံ, ယဟဲက့ၤဆူခ့ၣ်နီၣ်မံဘီန့ၣ် ကျဲအိၣ်ဝဲခံဘိ, ကျဲဟးထီၣ်လၢညၣ်ဘိၣ်ကိဘီန့ၣ် ကျဲတဘိန့ၣ် လဲၤလီၤဆူပှၢ်ပူၤ, ဒီးလိၤတိခ့ၣ်နီၣ်မံလီၤ. မ့ၢ်တဘိန့ၣ် လဲၤဆူထးခီပၤဒီးဆူ အဝဲန့ၣ်ထံပျိကီၢ်ဒီးဟဲက့ၤထီၣ်ဆူတၢ်ယၢ်ကိ, ကျဲနံၤတဘိန့ၣ် ကျဲလၢပှၤလဲၤလိၤ, ဘၣ်ဆၣ်သနာ်က့ဒီး ကျဲလၢအလဲၤဆူပှၢ်ကိတဘိန့ၣ် ပှၤတလဲၤလိၤတမ့ၢ်ပှၤလဲၤလိၤ နာ်က့ကျဲတဘိန့ၣ် မၤသးဘျ့ဒိၣ်စ့ၢ်ကီး ကဲထီၣ်လၢပှၤတဲာ်ဝဲဒၣ်ပဲလၢစဲးအဖီလာ်အဃိသတးန့ၣ် ဘျ့အါ ကျဲတဘိဒ်ကမုာ်လၢယဂီၢ်လီၤ. ဒီးယပိာ်လီၤလီၤ ယဖဲန့ၣ်ခါပဟးလၢလ့ၣ်ယီၤ ယယီၤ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 ဒီးလ့ၣ်ယီၤတဆီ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 ဘီန့ၣ် ကျဲအဘျ့ဖိတခါန့ၣ်န့ၣ် ဟါမၢ်ထီၣ် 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 ဟါမၢ်ထီၣ်ဘီ, ယကျဲဟါမၢ်, ဒီးယကျဲဟါမၢ်န့ၣ် ယကက့ၤလီၤယလီၢ်ခံန့ၣ် ယကွၢ်စီဆူခ့ၣ်နီၣ်မံအသဝီန့ၣ်ဖျါလံ. ယမ့ၢ်ခီကပိာ်တဘ့ၣ်ခံဘ့ၣ်န့ၣ် ယကတုၤဆူ အဝဲန့ၣ်ပကိးလၢမုၢ်ကၠံကိ ခ့ၣ်နီၣ်မံ ပှၤခ့ၣ်နီၣ်မံလဲၤကွၢ်အီၣ်တၢ်အပူၤဖဲန့ၣ် ကျဲကဖျါလီၤ. ယကဘၣ်က့ၤလီၤပသ့ၣ်ယလီၢ်ခံဖျိလၢညါပူၤကိးအကပၤဒ်ယတက့ၤလၢၤဘၣ်. ဖဲန့ၣ်ဒီး စက်ဘီးန့ၣ် ဖဲန့ၣ်က စက်ဘီးစိၤဒီး လၢနဟးယီၣ်အီၤစံးဘ့ၣ်, ယဘ့ၣ်လီၤ ယထၢကူဘီယကူ ယဟးဒီးဘီဘံၣ်ဒိၣ်တဘ့ၣ် ယဝံၣ်ကထၢကူလၢလၢကဲဒီးဖံးဒဲးကိၣ်, ယဘျးအီၤယၤက့ၤဝံၣ်, ဝံၣ်ဒီးယၤက့ၤတိၢ်ဒီးပယီၤကလါ ယတဲအီၤ, ပှၤလဲၤကျဲလၢခ့ၣ်နီၤမံတဖၣ်န့ၣ်အိၣ်ဖဲလဲၣ် ကျဲဒ်န့ၣ် ယလူၤကျဲတဘိန့ၣ်လီၤ. ဒီးအဝဲသ့ၣ်မ့ၢ်ကဆိကမိၣ်ယၤလၢ ပှၤအိၣ်ဃုာ်တၢ်ဒ်တသ့ၣ်ညါ, တကွၢ်ဒီးယမဲာ်နီတဂၤ, တိၢ်ဒီးကစိယွၤသမါတကျါဒီး ပှၤခ့ၣ်နီၤမံ, ယတဲအီၤ တမ့ၢ်ဘၣ်တဲဒ်ကစိယွၤသ့ၣ်အကျဲဖဲလဲၣ်တဘိလဲၣ်, တဲဒၣ်န့ၣ် သူများစက်ဘီးခိုးလာတာလား, ဘျီတခီၣ်ပတၢ်ဃုထၢကျဲယသ့ၣ်နီၤ, အဃိသတးန့ၣ်ဒီး မုၢ်ဟါနၣ်ရံၣ်အံၤကျဲ ဘၣ်ဃးဒီးကျဲန့ၣ်ဒီး ပဖိသၣ်ခါစ့ၢ်ကီးန့ၣ်ဒီး တၢ်သးအုးဖိအိၣ်ဝဲဒၣ်ဒ်အံၤ, ထီၣ်တၢ်ကူၣ်ဘၣ်တၢ်မၤလိသရၣ်မ့ၢ်သးအုးစၢၤန့ၣ် ပှၤတဲဒၣ် လၢကစၢၢ်ဒီခိၣ်ယ့ၣ်ၡူးကစၢ် စံၣ်တဲၤတဲလီၤသးခုကစီၣ်, ဒ်သိးပှၤကိးဂၤကန့ၢ်က့ၤတၢ်မူ စံၣ်တဲၤတဲလီၤဝဲဒၣ်လီၤ. တဲဒၣ်ကျဲအိၣ်ဝဲဒၣ်ခံဘိ ဃုထၢနဲဖဲလဲၣ်တဘိ, ကျဲလဲၤဆူလရာ်မ့ၢ်ကျဲလၢအညီလီၤ. ပှၤလဲၤဝဲဒၣ်အါဂၤလီၤ. မ့မ့ၢ်ကျဲလၢအလဲၤဆူမူခိၣ်ဒ်န့ၣ်ဒီး မ့ၢ်ကျဲလၢအကီဒီးပှၤလဲၤဝဲဒၣ်စှၤဂၤန့ၣ်လီၤ. အဃိဒီးမုၢ်ဟါနၣ်ရံၣ်ဘၣ်ဃးဒီးကျဲန့ၣ်ဒီး ယဃုထၢတၢ်ဂ့ၢ် ဒ်လာ်ယဲၢ်အသိးန့ၣ်လီၤ. ကျဲတၢတဘိ ကျဲလၢအလဲၤဆူဒၤမ့းစ့းန့ၣ်လီၤ. မ့ၢ်ဝဲဒၣ်တၢ်ပီၢ်ယၢ်လီၤက့ၤသးအကျဲန့ၣ်လီၤ. စီၤစီလူး တချုးလၢအကဲထီၣ်ဒ်စီၤပီလူးဘၣ်န့ၣ်ဒီး ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ်9အပူၤန့ၣ်ဒီး ပကထံၣ်ဘၣ်ဝဲဒၣ် စီၤစီလူး အဝဲဒၣ်တချုးကဲထီၣ်ဒ် စီၤပီလူးဘၣ်န့ၣ်ဒီး အဝဲဒၣ် တၢ်တဲလံာ်စီဆှံကွဲးဒၣ်လၢ အဝဲဒၣ်အသးဒိၣ်ထီၣ် အဝဲဒၣ်အသးဒိၣ်ထီၣ်ဒ်တၢ်ကတိၤမၤပျံၤတၢ်သ့ၣ်တဖၣ် အဝဲဒၣ်ဃ့ဝဲဒၣ်တၢ်အခွဲးအယာ် လၢကမၤသံကလဲၤဒီးမၤသံဝဲဒၣ်ပှၤခရံာ်ဖိသ့ၣ်တဖၣ် လၢအထံၣ်ဝဲလၢကျဲန့ၣ် မ့မ့ၢ်ပှၤလၢအစူၢ်က့ၤနာ်က့ၤ ခရံာ်န့ၣ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ တပာ်တ့ၢ်ဝဲနီတဂၤဘၣ်. ဒီးအဝဲဒၣ်ဟးထီၣ်ဝဲဒၣ်လၢတၢ်လီၢ် ဒီးဃ့ဝဲတၢ်အခွဲးအယာ်လၢပှၤလုၢ်တၢ်အခိၣ်သ့ၣ်တဖၣ် ဒ်သိးအကဟ့ၣ်အီၤတၢ်ပျဲအဂီၢ်န့ၣ် မၤဝဲဒီးလံာ်ပတံလံာ်ဃံးဃာ်လီၤတံၢ်လီၤဆဲး တၢ်လၢအဝဲမၤသံဝဲန့ၣ် တၢ်မနုၤမးအမူးတအိၣ်ဘၣ်. မ့ၢ်သးတဲလၢပကျိာ်န့ၣ် အဝဲမၤန့ၢ်တၢ်အခွဲးအယာ်လၢလၢပှဲၤပှဲၤလၢအဝဲကမၤသံဝဲဒၣ် ပှၤခရံာ်ဖိအဂီၢ်လီၤ. ဘၣ်ဆၣ်သနာ်က့ဒီး အဝဲအတၢ်လဲၤတဘျီအံၤန့ၣ်ဒီး မ့ၢ်တလဲၤဘၣ်ဖုးလၢယတၢ်ဆိကမိၣ်, စီၤပီလူးမ့ၢ်တဟးထီၣ်ဘၣ်ဖုးလၢတၢ်လီၢ်ဝဲန့ၣ်, ဒီးစီၤစီလူးမ့ၢ်တဟးထီၣ်လၢအလီၢ်ဒီး မ့ၢ်တလဲၤဟးထီၣ်ဒ်သိးကမၤသံပှၤခရံာ်ဖိဘၣ်န့ၣ်, ဘၣ်သ့ၣ်သ့ၣ်စီၤစီလူးအသးသမူ ကတဆီတလဲဒံးဘၣ်. ဘၣ်ဆၣ်သနာ်က့ဒီး ဖဲလၢအဝဲလဲၤလၢကျဲဒီး တုၤမ့ၢ်တၢ်ကပီၤလီၤဘၣ်အီၤ န့ၣ်ဒီးအဝဲ ကစၢ်ကတိၤတၢ်ဒီးအီၤ စီၤစီလူးဧၢ, စီၤစီလူးဧၢ, ဖဲန့ၣ်န့ၣ်ဒီးအဝဲသံကွၢ်ဒံးဝဲဒ်အံၤ, နမ့ၢ်မတၤလဲၣ်. ယမ့ၢ်ယ့ၣ်ၡူးလၢနမၤအၢအီၤတဂၤလီၤ. ဖဲန့ၣ်ဒီးအဝဲဒၣ်ပီၢ်ယၢ်လီၤက့ၤအသး, အဝဲအခီၣ်ထံးဒ်ဆိကမိၣ်ဝဲလၢအမၤတၢ်န့ၣ်ဘၣ်, ဒီးအမၤတၢ်န့ၣ်လိၣ်လီၤ ဒ်ယူဒၤအတၢ်သိၣ်တၢ်သီန့ၣ်ဒီး, ဘၣ်ဆၣ်သနာ်က့ဒီးပထံၣ်ဘၣ်လၢစီၤစီလူး တုၤမ့ၢ်အဝဲဒၣ်ဘၣ်သဂၢၢ်ဒီး ကစၢ်ခရံာ်လံန့ၣ်ဒီး အဝဲဒၣ် ပီၢ်ယၢ်လီၤက့ၤအသး ဆီတလဲက့ၤအတၢ်အိၣ်မူ, မံၤစီၤစီလူးဆူစီၤပီလူး, ဒီးကဲထီၣ်က့ၤပှၤအုၣ်သးလၢကစၢ်အဂီၢ်န့ၣ်လီၤ. အဃိဒီး လံာ်ထါစံးထီၣ်ပတြၢၤ 51 အဆၢဖိ 17 န့ၣ် စီၤဒၤဝံးစံးဝဲဒၣ်လီၤ. တၢ်ပီၢ်ယၢ်လီၤက့ၤပသး, တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤပသးန့ၣ်, ယွၤဧၢ နတမၤဘၣ်အီၤတရီတပါဘၣ်. စီၤစီလူးအတၢ်အိၣ်မူ မ့မ့ၢ်ပှၤတဂၤလၢတဘျီခါအၢဝဲသီဝဲဒိၣ်မးဘၣ်ဆၣ်သနာ်က့ဒီး, ဖဲလၢအဝဲဒၣ် လၢဒၤမ့းစ့းအကျဲတၢ်ကပီၤလီၤဘၣ်အီၤန့ၣ်ဒီး အဝဲအိၣ်ထီၣ်က့ၤဒီးတၢ်ပီၢ်ယၢ်လီၤက့ၤသး, ဒီးကဲထီၣ်က့ၤ ယွၤခရံာ်အမၤထူရၤတဂၤလၢအစိၤဆၢကတီၢ်န့ၣ်လီၤ. ဒီးဒ်န့ၣ်အသိးပမ့ၢ်ကွၢ် လံာ်လူၤကၣ်အဆၢဒိၣ် 15 အဆၢဖိ 11 ဒီးဆူညါန့ၣ်ဒီး ဖဲပကထံၣ်ဘၣ်ဝဲဒၣ်ဖိသဒါအဂ့ၢ်လီၤ. ဖိသဒါစ့ၢ်ကီးန့ၣ် အဝဲဒၣ်အတၢ်ဃုထၢကျဲ အဝဲအံၤ, အဝဲမ့ၢ်အိၣ်ဒီးလၢအဟံၣ်ပူၤဒီးအဝဲၢ် မ့ၢ်မၤသကိးတၢ်အီၣ်သကိးတၢ်စုလီၢ်ခီၣ်ခိၣ်ဒီးအပၢ်န့ၣ် အဝဲတသ့ၣ်ညါတၢ်ပီၢ်ယၢ်လီၤသးဘၣ်. အဝဲကတသ့ၣ်ညါစ့ၢ်ကီးတၢ်ကီတၢ်ခဲဘၣ်. အဃိဒီးဒ်သိးအဝဲဒၣ်ကသ့ၣ်ညါလီၤအသးအဂီၢ်န့ၣ် တၢ်ထိးဘၣ်အသးလၢကဘၣ်ဟးထီၣ်, ဒီးအဝဲဟးထီၣ်န့ၣ်ဟးထီၣ်ဒီး တၢ်ထူးတၢ်တီၤတၢ်လၢတၢ်ပှဲၤလီၤ. ဘၣ်ဆၣ် တုၤမ့ၢ်အတၢ်ထူးတၢ်တီၤသ့ၣ်တဖၣ်လၢာ်ကွံာ်လံန့ၣ်ဒီး ဖိသဒါပီၢ်ယၢ်လီၤက့ၤအသး ဒီးဟဲက့ၤဆူအပၢ်အအိၣ်, ဒီးပၢ်တူၢ်လိာ်က့ၤအီၤန့ၣ်လီၤ. အဃိဒီးကျဲ လၢမုၢ်မဆါတနံၤအံၤ ပမ့ၢ်သ့ၣ်ညါလၢပကျဲကမၣ်လံန့ၣ်ဒီး ပကဃၣ်က့ၤပသးလၢကစၢ်ယွၤအအိၣ်, လၢတၢ်ပီၢ်ယၢ်လီၤက့ၤပသးလီၤ. ပယီၤဖိဒ်အတၢ်ကတိၤတဲဝဲဒၣ်လၢ လမ်းဆုံးရင်တော့ ရွာရောက်မယ်. ကျဲမ့ၢ်ကတၢၢ်န့ၣ် ပကတုၤလၢသဝီလီၤ. ဘၣ်ဆၣ်သနာ်က့ဒီး ပကျဲလၢပပိာ်အီၤ မ့တမ့ၢ်တၢ်လၢအဘၣ်ယွၤအသးန့ၣ် ပကဃၣ်က့ၤအီၤ ဆူတၢ်ဘၣ်က့ၤယွၤအသး လၢတၢ်ပီၢ်ယၢ်လီၤက့ၤပသးန့ၣ် မ့ၢ်တၢ်ဂ့ၢ်တၢတမံၤ လၢအမ့ၢ်ဝဲဒၣ်ကျဲလၢအလဲၤဝဲဒၣ်ဆူဒၤမ့းစ့းန့ၣ်လီၤ. ကျဲခံဘိတဘိ ကျဲလၢအလဲၤဝဲဆူယရံၣ်ဃိန့ၣ်လီၤ. လံာ်လူၤကၣ်အဆၢဒိၣ် 10 ဆၢဖိ 30 တုၤလၢ 37 န့ၣ်ဒီး ဖဲအံၤပကထံၣ်ဘၣ်ဝဲဒၣ် ကျဲခံဘိတဘိ လၢအမ့ၢ်ဝဲဒၣ် တၢ်သူၣ်ကညီၤသးကညီၤဒီး တၢ်အဲၣ်အတၢ်သးအိၣ်အကျဲန့ၣ်လီၤ. ပထံၣ်ဘၣ်လၢကျဲတဘိအံၤန့ၣ်ဒီး ပှၤလဲၤတၢ်အဆိကတၢၢ်တဂၤဒ်မ့ၢ်ဝဲဒၣ် ပှၤယူဒၤဖိလၢအဝဲလဲၤတၢ်, ဘၣ်သ့ၣ်သ့ၣ်ကမ့ၢ်ဒ်အမ့ၢ်ဝဲဒၣ်ပှၤကူၣ်လဲၤမၤကၤတဂၤလီၤ. ဘၣ်ဆၣ်သနာ်က့ဒီးခီဖျိလၢအဝဲဒၣ် လီၤဘၣ်လၢတမျိးတမျာ်အကျါအဃိန့ၣ်ဒီး ဘၣ်တၢ်ဒိအီၤ တၢ်တီၢ်အီၤ, ဘၣ်တၢ်ဒိအီၤ တၢ်တီၢ်အီၤ တၢ်ဟံးကွံာ် အတၢ်ဖိတၢ်လံၤသ့ၣ်တဖၣ်ခဲလၢာ်, တၢ်လၢအပာ်ဒီးအီၤန့ၣ် အဝဲဒၣ် တၢ်ဟံးကွံာ်အတၢ်ခဲလၢာ်လီၤ. အကစၢ်ဘၣ်အိၣ်တ့ၢ်ဒၣ်လၢတၢ်ကအုကစွါလီၤ. ဒီးပှၤလဲၤတၢ်အဆိကတၢၢ်တဂၤဒ်ဒီးပသ့ၣ်ညါလီၤ. မ့ၢ်ပှၤမၤယွၤအတၢ်မၤ ပှၤလုၢ်တၢ်အဒိၣ်, ဒ်န့ၣ်အသိးပှၤခံဂၤဒီးပှၤလ့ၤဝံသ့ၣ်တဖၣ် လဲၤထံၣ်ဝဲ, ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်လဲၤကပာ်ကွံာ်ဝဲန့ၣ်လီၤ. မ့မ့ၢ်ပှၤလၢခံကတၢၢ်တဂၤမ့ၢ်ဝဲဒၣ် ပှၤၡၤမရံဖိ အဝဲပနၢ်ဟူထီဘိလီၤ. အဝဲလဲၤထံၣ်ဝဲဒၣ်ပှၤတဂၤအံၤ, ဒီးသူၣ်အိၣ်သးအိၣ်ဝဲ, ဒီးမၤဂ့ၤဝဲ တကးဘၣ်ဆှၢဝဲဒၣ်ဆူတမှံၤဘျီၣ်, ဒီးဟ့ၣ်တ့ၢ်ဝဲတၢ်လၢအလၢာ်ဘူၣ်လၢာ်စ့, ဒီးစံးတ့ၢ်စ့ၢ်ကီးဝဲတၢ်လၢအလၢာ်ဘူၣ်လၢာ်စ့အါန့ၢ်အံၤန့ၣ် ယမ့ၢ်ဟဲက့ၤန့ၣ် ယကဟ့ၣ်နၤ. ဖဲပကထံၣ်ဘၣ်ဝဲဒၣ် ပှၤသၢဂၤအံၤအတၢ်လဲၤ, ပှၤလဲၤတၢ်ဒ်လွံၢ်ဂၤ, တဂၤဒ်ဘၣ်လဲၤခီဖျိဒီးတၢ်ဒိအီၤလၢတမျာ်, နတဲဒီးတၢ်ကီတၢ်ခဲဖးဒိၣ်လီၤ. လဲၤအခါဒ်လဲၤဒ်တၢ်ကူတၢ်လၢအသိးလီၤ. ဒ်ပှၤအိၣ်ဒီးတၢ်လၢတၢ်ပှဲၤတဂၤလီၤ. ဘၣ်ဆၣ်တုၤမ့ၢ်အဘၣ်သဂၢၢ်ဒီး တမျိးတမျာ်လံန့ၣ်ဒီး အဝဲဘၣ်လဲၤခီဖျိဒီးတၢ်နးတၢ်ဖှီၣ်တၢ်ဖှီၣ်တၢ်ယာ်လီၤ. ပှၤလဲၤထံၣ်အီၤအဆိကတၢၢ်သ့ၣ်တဖၣ် မ့ၢ်ပှၤမၤယွၤအတၢ်လီၤ. ဘၣ်ဆၣ်သနာ်က့ပှၤသ့ၣ်တဖၣ်အံၤလဲၤကပာ်ကွံာ်ဝဲဒၣ် ပှၤလၢအဘၣ်ကီဘၣ်ခဲတဂၤအံၤ, မ့မ့ၢ်ၡၤမရံဖိလၢအဂ့ၤတဂၤန့ၣ်ဒီး အဝဲမ့ၢ်ပှၤတဂၤလၢသူၣ်အိၣ်သးအိၣ်ဝဲဒၣ်ပှၤတဂၤအံၤ, အဲၣ်ဘၣ်ဝဲ, ဒီးကဟုကယာ်က့ၤဝဲ, ဒုးဒိးထီၣ်က့ၤဝဲဒၣ်လၢအကသ့ၣ်, ဒီးဆှၢဝဲဒၣ်ဆူတမှံၤဘျီၣ်လီၤ. အဃိဒီးကျဲတဘိအံၤ ပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် ကစၢ်ခရံာ်မၤလိာ်ပှၤ လဲၤဒီးမၤန့ၢ်ဒ်န့ၣ်အသိးန့ၣ်တက့ၢ်. မုၢ်မဆါတနံၤတၢ်အိၣ်လၢပဃၢၤ အိၣ်ဝဲအကလုာ်ကလုာ် ပှၤဘၣ်ကီဘၣ်ခဲအိၣ်, ဒ်န့ၣ်အသိး ပှၤတနီၤလၢဟးလ့ၣ်အီၣ်လီအီၣ်တၢ်အိၣ်, ပဘၣ်ပာ်သူၣ်ပာ်သးလၢတၢ်သ့ၣ်တဖၣ်အံၤ, ပတဲလၢပှၤလ့ၣ်အီၣ်လီအီၣ်တၢ်ဒီး ယသ့ၣ်နီၣ်လၢပသဝီ သီခါအိၣ်တဂၤ, သီခါဒ်တမ့ၢ်ဘၣ် အဝဲဒၣ်န့ၣ် တုၤ နတဲထီၣ်ဖိဘၣ်လီၤ, န့ၣ်အမါတတီၤခံတီၤသၢတီၤဒီးလၢခံန့ၣ် အမါလၢလီၢ်ခံကတၢၢ်တဂၤဘီန့ၣ်ဒီး အမါညါစၢ် အဝဲန့ၣ်ဒီးသးပှၢ်လံ, ဟးကျီအီၣ်သ့ၣ် လုၢ်အီၣ်ဝဲတလၢတပှဲၤဘၣ်. လုၢ်အီၣ်ဝဲတလၢတပှဲၤအဃိန့ၣ် အဝဲမၤဒ်လဲၣ်န့ၣ် မၤဝဲဟးအီၣ်ဟုၣ်အီၣ်ဒံးဝဲဒၣ်, အီၣ်ဟုၣ်ဝဲဒၣ်, အီၣ်ဟုၣ်ဝဲဒၣ်လၢခံ ပှၤသ့ၣ်ညါထွဲခံလီၤ အဝဲမၤဒ်လဲၣ်န့ၣ် အဝဲကၤထီၣ်က့ၤဝဲဒၣ်သီခါအဘ့ၣ်အကူအသိးဒီး ဟးဃ့အီၣ်က့ၤဒၣ် မနုၤလၢအဝဲသ့ၣ်အကလီၢ်မး အလူၤခၣ်လီၤအခီၣ်ထံး, ဒီးလၢခံန့ၣ် သီခါဖးဒိၣ်လၢသဝီန့ၣ် မတၤဒ်ကၠီထီၣ်န့ၣ် သ့ၣ်ညါထွဲခံဘီန့ၣ် အတၢ်ဘ့ၣ်ကွံာ်အကူအသိး, ဘၣ်ဆၣ်သနာ်က့ဒီး အဝဲလဲၤပှ့ၤက့ၤဝဲအသီတဘ့ၣ် ဘၣ်န့ၣ်လုၢ်အီၣ်က့ၤဒၣ် ဟးလ့ၣ်အီၣ်လီအီၣ်က့ၤဒၣ်ဒ်သိးအံၤ, အဃိဒီးတၢ်အိၣ်လၢပဃၢၤဒုးအိၣ်ဝဲဒၣ်အါမး, ဘၣ်ဆၣ်သနာ်က့ဒီး ဒ်ၡၤမရံဖိလၢအဂ့ၤတဂၤ ထံၣ်ဝဲဒၣ် ပှၤဘၣ်ကီဘၣ်ခဲအသိးန့ၣ်ဒီး မုၢ်မဆါတနံၤအံၤန့ၣ်ဒီး ပှၤဘၣ်ကီဘၣ်ခဲသ့ၣ်တဖၣ်အိၣ်ဝဲအါမးလီၤ. Mother Teresa အတၢ်အိၣ်မူပမ့ၢ်ကွၢ်, အဝဲဖဲလၢအထံၣ်ဘၣ်ဝဲဒၣ် ပှၤအိၣ်သံၣ်မူၤလၢကျဲကပၤတဂၤန့ၣ်ဒီး အဝဲဒၣ်ထံၣ်ဝဲဒီး သူၣ်အိၣ်သးအိၣ်ဝဲ, ဒီးအဝဲဒၣ်က့ၤ မတၤဒ်န့ၣ် ကတဲာ်ကတီၤက့ၤပှၤအိၣ်မူၤလၢသံၣ်တဂၤအံၤ က့ၤစိာ်ဝဲဆူအဝဲဒၣ်အတၢ်ကဟုကယာ်အလီၢ်, ဒီးကဟုကယာ်ဝဲ, ပိာ်မံဝဲလၢလီၢ်မံလၢအဂ့ၤ, ဒီးမၤပျီမၤရှဲဝဲ တုၤမ့ၢ်ပှၤမူၤသံၣ်တဂၤအံၤအသံၣ် အသဝံသဝါဟးထီၣ်ဒီး အဝဲမ့ၢ်ဖုသ့ၣ်နီၣ်န့ၣ် အဝဲတမ့ၢ်လၢအမံလၢကျဲကပၤလၢၤဘၣ်. အဝဲမံလၢလီၢ်မံအကပုာ်အကဆှီဖီခိၣ်လံန့ၣ်ဒီး အဝဲသ့ၣ်ညါလီၤအသး. ဘီန့ၣ်အဝဲတဲဒၣ်, ယအၢယသီထဲအံၤဒၣ်လဲာ်န့ၣ် ဘၣ်မနုၤလၢနဘၣ်သးအိၣ်ယၤဒ်လဲၣ်. ဖဲန့ၣ် Mother Teresa တဲအီၤဒ်လဲၣ်, ပှၤလၢအသးအိၣ်နၤဒိၣ်န့ၢ်ဒံးယၤအိၣ်ဝဲတဂၤ, အဝဲန့ၣ်မ့ၢ်ဝဲဒၣ် ကစၢ်ခရံာ်န့ၣ်လီၤ. အဃိဒီး ကျဲခံဘိတဘိလၢအမ့ၢ်ဒၣ်ကျဲလၢလဲၤဆူယရံၣ်ဃိန့ၣ်ဒီး မ့ၢ်ဝဲဒၣ်တၢ်သူၣ်ကညီၤ သးကညီၤအတၢ် ဒီးတၢ်သးအိၣ်အကျဲန့ၣ်လီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အသိး, ခရံာ်မၤလိာ်ပှၤ လၢပကဘၣ်လဲၤဒီးမၤဒ်န့ၣ်အသိး, မ်ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သူၣ်ကညီၤ သးကညီၤဒီးတၢ်အဲၣ်တၢ်သးအိၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်တက့ၢ်. တၢ်ဂ့ၢ်သၢဘီတဘီဒီးအကတၢၢ်တဘီမ့ၢ်ဝဲဒၣ် ကျဲလၢကရၢနံအဒီခိၣ်န့ၣ်လီၤ. လံာ်လူၤကၣ်အဆၢဒိၣ် 23 အဆၢဖိ 32 ဒီးတုၤလၢ 34 န့ၣ်ဒီး ပကထံၣ်ဘၣ်ဝဲဒၣ် လံာ်စီဆှံအတၢ်ပာ်ဖျါ လံာ်လူၤကၣ်အဆၢဒိၣ် 23 ဆၢဖိ 32 တုၤလၢ 34 စံးဝဲဒၣ်, ဒီးတၢ်မိၣ်ထီၣ်ကွံာ်အီၤစ့ၢ်ကီး ပှၤမၤအၢတၢ်ခံဂၤ, ဒ်သိးအကဘၣ်တၢ်မၤသံအီၤလီၤ. ဒီးလဲၤဝဲတုၤလၢအလီၢ်ကိးဝဲလၢကရၢနံ, ဒီးပှၤပျၢ်ထီၣ်အီၤဖဲန့ၣ်, ဒီးပှၤမၤအၢတၢ်ခံဂၤ, တဂၤလၢစုထွဲ, ဒီးတဂၤလၢစုစ့ၣ်, လၢထူၣ်စုညါအလိၤလီၤ. ဒီးယ့ၣ်ၡူးစံးဘၣ်အီၤ, စံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. ဒီးဖဲပှၤဖးဝဲသတးဒီး နီၤဖးအကူအသိးအဆၢလီၤ. ကျဲသၢဘိတဘိလၢအမ့ၢ်ဝဲဒၣ်ကျဲလၢကရၢနံအဒီခိၣ်, ကျဲလၢအတူၢ်တၢ်ဒီးပျၢ်ပှၤအတၢ်ကမၣ်န့ၣ်လီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်အသိး, ပကစၢ်လၢပဘါအီၤတဂၤ ကဲထီၣ်ဒိတဲာ်လၢပမဲာ်ညါ လၢအတူၢ်တၢ်လၢပဃိလီၤ. အဝဲမ့ၢ်တဟဲဒီးတူၢ်တၢ်လၢပဃိဘၣ်န့ၣ်ဒီး ပကဆိကမိၣ်သကိး ပတၢ်အိၣ်မူ မ့ၢ်ပကထူၣ်ဖျဲးထီၣ်လၢ မုၣ်ကီၤလံၢ်အတၢ်စၢဃာ်ဒ်လဲၣ်. ထါသီ 339 စံးဝဲဒၣ်, ပှၤတူၢ်တၢ်ဖှီၣ်ထဲယ့ၣ်ၡူးဧါ, ပှၤဂၤပူၤဖျဲးသ့ဝဲဒ်လဲၣ်. တၢ်ဖှီၣ်အါလီၤဘၣ်ပှၤကိးအဂၤလီၤ. ကစၢ်ခရံာ်မ့ၢ်ကစၢ်တဂၤလၢ ဟဲဒီးတူၢ်တၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် ဒ်သိးပကန့ၢ်တၢ်မူအထူအယိာ်, အဝဲဒၣ်ဘၣ်ဟဲပှ့ၤပှၤလၢအသွံၣ်စီဆှံဒၣ်ဝဲ, ကရၢနံအဒီခိၣ်ကဘၣ်လဲၤဝဲန့ၣ်သ့ၣ်ညါဝဲ, အဃိန့ၣ်ဒီးအဝဲဒၣ်ဘါထုကဖၣ်တ့ၢ်ဝဲ, တုၤဒၣ်လဲာ်အကပလီၢ်ဒ်သိးတၢ်သွံၣ်လၢက့ၤသစဲမနၤတၤသၣ်အလီၢ်ပူၤလီၤ. ဘၣ်ဆၣ်သနာ်က့ဒီး တုၤမ့ၢ်အဝဲဘၣ်လဲၤထီၣ်ဝဲလံန့ၣ်, အဝဲတပာ်ဒ့ၣ်ပာ်ကမၣ်ပှၤနီတဂၤဘၣ်. တူၢ်ဝဲဒၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, တူၢ်ဝဲဒၣ်လၢတၢ်သူၣ်အိၣ်သးအိၣ်နီၢ်နီၢ်, ဒီးအဝဲအထးခိၣ်ထူၣ်ဖျဲးထီၣ်ဝဲ, ပၢ်ဧၢ, တသ့ၣ်ညါဘၣ်ဝဲဒီးမၤဝဲ ပျၢ်ဘၣ်အတၢ်ဒဲးဘး. အဃိဒီးပဝဲ တဂၤဘၣ်တဂၤစ့ၢ်ကီးန့ၣ် ယွၤလိၣ်ဘၣ်ဝဲလၢပကဘၣ်မ့ၢ်ပှၤသ့ၣ်တဖၣ်လၢ သ့ပျၢ်လိာ်ပတၢ်ကမၣ် တဂၤဒီးတဂၤ. အဂ့ၢ်ဒ်လဲၣ်, ဒ်ခရံာ်ပျၢ်ပှၤအသိး, ပမ့ၢ်တပျၢ်ပှၤအတၢ်ကမၣ်န့ၣ် ပဘါထုကဖၣ်ထီဘိကစၢ်ခရံာ်အတၢ်ထုကဖၣ်လီၤ. သရၣ်တဂၤစံၣ်တဲၤတဲလီၤတၢ်ဘီတဲဝဲဒၣ်ဒ်လဲၣ်. သးမ့ၢ်ဘါထုကဖၣ် ကစၢ်ခရံာ်အတၢ်ထုကဖၣ် မ့ၢ်တုၤလၢပျၢ်လၢပတၢ်ကမၣ်, ပကမၣ်ဒ်ပပျၢ်ကွံာ်ပှၤဂၤအကမၣ်န့ၣ် သးပာ်တ့ၢ်အီၤ သးပာ်တ့ၢ်အီၤ, သးဘါထုကဖၣ်တန့ၢ်ဘၣ်. ခီဖျိလၢသးစၢဃာ်ပှၤတၢ်ကမၣ် သးပျၢ်တကဲအဃိန့ၣ် သးတဘါထုကဖၣ်ဘၣ်. မ့ၢ်စ့ဒ်န့ၣ်ဒီးတၢ်ထုကဖၣ်ဝဲန့ၣ် ကစၢ်ယွၤကဒိကနၣ်ဧါ. ထီဘိပပၢ်သရၣ်ဒိၣ်ဘါထုကဖၣ်လီၤ. ပတၢ်ကမၣ်လၢမ့ၢ်အိၣ်လၢပစၢဃာ်ဘၣ်ပှၤဂၤတၢ်ကမၣ်န့ၣ် ပျၢ်ဘၣ်ပှၤ, ဒီးပဝဲစ့ၢ်ကီးပကပျၢ်ပှၤဂၤတၢ်ကမၣ်. ပမ့ၢ်တပျၢ်ပှၤဂၤတၢ်ကမၣ်န့ၣ် ပဘါထုကဖၣ် ကစၢ်ယွၤတဒိကနၣ်ဘၣ်. အဃိဒီးကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ်ဒီး အဝဲဒၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်ဒီး တဲဝဲဒၣ်ဒ်လဲၣ်, တသ့ၣ်ညါဘၣ်ဝဲအဃိဒီးမၤဘၣ်ဝဲ ပျၢ်တၢ်ကမၣ်. အဝဲပျၢ်ဝဲတကးဘၣ် မၢဝဲဒၣ်အပၢ်လၢမူခိၣ် ပျၢ်ဝဲဒၣ်ပှၤလၢအမၤကမၣ်အီၤသ့ၣ်တဖၣ် လၢအမ့ၢ်ပဝဲနၤယၤသ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢအဘူးက့ၤဒီးယွၤအဂီၢ်န့ၣ်, ကျဲလၢအလဲၤလၢကရၢနံအဒီခိၣ်, ကျဲလၢအတူၢ်တၢ်လၢပဂီၢ်, ဒီးကျဲလၢအပျၢ်တၢ်ကမၣ် အဝဲအံၤန့ၣ်ဒီး ပကဘၣ်ပိာ်အီၤ, ပကဘၣ်ပိာ်အီၤ, ခရံာ်ပိာ်တ့ၢ်လံ. ပဝဲလၢအမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်, သုတမ့ၢ်လီၤလၢ ဘျၢဝံၤဒီးဝံၤတဂ့ၤ. ယသ့ၣ်နီၣ်ယတခွါမုၣ်တဂၤ, အဝဲဒီးယတခွါမး, အဝဲဟဲဒၣ်တၢ်အီၣ် ဘါယွၤကၠိလၢတၢ်အီၣ်ဘူၣ်လီၤ. မ့မ့ၢ်တၢ်မုၢ်နံၤအဂၤန့ၣ် တဟဲကၠိဘါယွၤဘၣ်. တၢ်ဂ့ၢ်ဒ်အိၣ်ကလုာ်ကလုာ်လီၤမး, တဟဲလၢကၠိဘါယွၤ, ယတဲတမ့ၢ်ဘၣ်လဲၤဘါယွၤမး. ဘၣ်ဆၣ်သနာ်က့ဒီး အဝဲကဟဲလၢကၠိဘါယွၤန့ၣ် ကျၢ်ပံာ်လီၤ. ဘၣ်ဆၣ်မ့မ့ၢ်ပှၤတၢ်ရဲၣ်တၢ်ကျဲၤလၢ အဂုၤအဂၤတုၤဝဲခဲလၢာ်လီၤ. တၢ်လီၤကမၢကမၣ်ဘၣ်ပသ့ၣ်ညါ, တအိၣ်လၢကစၢ်ယွၤအတၢ်လုၢ်ဟံၣ်ပူၤ ဒ်မ့ၢ်ပှၤစူၢ်က့ၤနာ်က့ၤခရံာ်တဂၤအသိးကဟဲဝဲန့ၣ်, ဟးပာ်ဒံးပာ်ကမၣ်တၢ်အမျိုးမျိုးဒီးတုၤဒၣ်လဲာ်ဟဲလၢကၠိဘါယွၤတမုာ်ဘၣ်. အဃိဒီးယစံးဘျုး, ယနီၢ်ကစၢ်စ့ၢ်ကီးန့ၣ် ယစံးဘျုးပနဲၣ်ရွဲၣ်လီၤ. ယဟဲလၢတရူးတတုၤ ကိၣ်ဒီနွံ, ဆိကမိၣ်မ့ၢ်ကၠိဘါယွၤတသ့ၣ်ညါလၢယၤဘၣ်, ယၤနာ်ဂၤယတသ့ၣ်ညါလၢကၠိဘါယွၤ ဘၣ်ဆၣ်သနာ်က့ဒီး စံးဘျုးနဲၣ်ပတၢ်အိၣ်ဖှိၣ်နဲၣ်ရွဲၣ်လီၤ. တၢ်အံၤအဝဲဟ့ၣ်ယၤတၢ်ခွဲးယာ်အဃိဒီး ယတုၤ, ဘၣ်ဆၣ်သနာ်က့ဒီး ယတတုၤဒုတမ့ၢ်တၢ်ဂ့ၤအဂၤဘၣ်. ဒ်တၢ်သ့တၢ်လၢ်ဖိလၢအိၣ်ဒီးပှၤ, ပှၤလၢအလိၣ်ဘၣ်ပှၤဒီး ဖးတိစၢၤမၤစၢၤအီၤဒီး ခဲအံၤဒီးတၢ်ကိၢ်ဆူၣ်, ပမၤတၢ်မုာ်လၢဂီၤခီဒီးဟါခီ, ဘီန့ၣ်ပတတုၤလၢတရူးစီဆှံအပူၤဘၣ်. ဘၣ်ဆၣ်သနာ်က့ဒီး ဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အသိးန့ၣ်, ဖဲပအိၣ်အလီၢ်, ဖဲပတုၤအလီၢ် ပမ့ၢ်မၤအဂ့ၤကတၢၢ်န့ၣ်ဒီး, ယနာ်လၢပကမ့ၢ်ပှၤလၢအဘၣ်ဆိၣ်ဂ့ၤ, ဒီးပှၤလၢအလီၣ်ဖျါထီၣ်သကိး ကစၢ်ယွၤအလၤကပီၤန့ၣ်လီၤ. အဃိဒီးမုၢ်ဟါဒီးနၣ်ရံၣ်အံၤ, ဒ်လံာ်ထါစံးထီၣ်ပတြၢၤ 32 သိၣ်လိပှၤ မ့ၢ်ကဒ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးန့ၣ်လီၤ. သ့ၣ်ညါဘၣ်လၢပတၢ်အိၣ်မူန့ၣ်ဒီးပအိၣ်ဒီးကျဲ လၢပကဘၣ်လဲၤသ့ၣ်တဖၣ်ဒုးအိၣ်ဝဲအါမးလီၤ. ဖဲန့ၣ်ဒီးလံာ်ထါစံးထီၣ်ပတြၢၤ 32 အဆၢဖိ 8 တဲဒၣ်ဒ်လဲၣ်, ယကသိၣ်က့ၤသီက့ၤနၤ ဒီးဒုးနဲၣ်နၤလၢကျဲလၢနကဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. အဝဲစီၤဒၤဝံးအတၢ်သိၣ်လီၤ. ပမ့မ့ၢ်ပှၤလၢအးလီၤသးလၢယွၤအစုပူၤ, ဒီးအးလီၤပတၢ်လဲၤသ့ၣ်တဖၣ်လၢယွၤအစုပူၤန့ၣ်ဒီး ပကျဲသ့ၣ်တဖၣ် ကမ့ၢ်ကျဲလၢအဘၣ်ယွၤအသး ပမ့ၢ်သ့ၣ်ညါလီၤစ့ၢ်ကီးပသးလၢပကျဲတလိၤလံဘၣ်န့ၣ်ဒီး, ပကဃၣ်က့ၤပသး ဒ်စီလူးဃၣ်က့ၤအသး, ဒီးပကအိၣ်ဒီးတၢ်သူၣ်အိၣ်သးအိၣ်က့ၤပှၤဘၣ်ကီဘၣ်ခဲသ့ၣ်တဖၣ်, ဒ်ၡၤမရံဖိလၢအဂ့ၤ, ဒီးပကမ့ၢ်ပှၤသ့ၣ်တဖၣ် ဒ်ပဒိးကိးလီၤပသးလၢခရံာ်ဖိ သုတမ့ၢ်ထဲမံၤခရံာ်ဖိန့ၣ်တဂ့ၤ. မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢသ့တူၢ်တၢ်လၢပတၢ်အိၣ်မူပူၤ ဒ်ခရံာ်တူၢ်တၢ်လၢပဂီၢ်, ဒီးပကမ့ၢ်ပှၤသ့ၣ်တဖၣ်လၢ အိၣ်မူလီၣ်ဖျါထီၣ်ယွၤအလၤကပီၤ, ဒီးသ့ပျၢ်ပှၤအါဂၤအတၢ်ကမၣ်ဒီး ပကကြၢးဒီးပပၢ်လၢအိၣ်လၢမူခိၣ်န့ၣ် မ့ၢ်မုၢ်ဟါဒီးနၣ်ရံၣ်အံၤ ပဟ့ၣ်ဂံၢ်ဘါလိာ်သကိးပသးစ့ၢ်ကီးလီၤ. ယွၤကဆိၣ်ဂ့ၤကလုၢ်ကထါ ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ်မး လၢကတီၢ်ဒီးနၣ်ရံၣ်ခဲအံၤ လုၢ်အီၣ်လၢပှၤလၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်အဆၢကတီၢ်, ဒီးဖဲလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်ဒၣ်တၢ်သးဝံၣ်လၢပဝဲၢ်သရၣ်စးဆံးစ့ၢ်ကီးန့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတိၢ်မးဘူး ပၢ်သးဘိယွၤဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ပသ့ၣ်ညါလီၤ လၢပတၢ်အိၣ်မူပူၤ နအဲၣ်ပှၤ, နဆိၣ်ဂ့ၤပှၤ, နဟ့ၣ်န့ၢ်သါပှၤတၢ်အါမံၤ, လၢအကျါန့ၣ်စ့ၢ်ကီးပှၤကျိၣ်စ့သ့ၣ်တဖၣ်လၢပကသူအီၤ လၢပသးသမူအတၢ်လဲၤအဂီၢ်စ့ၢ်ကီးန့ၣ်လီၤ. ဒီးလၢဟါဒီးကတီၢ်နၣ်ရံၣ်ခဲအံၤစ့ၢ်ကီး လၢပတၢ်ဟဲဘူၣ်ထီၣ်ဘါထီၣ်နၤအပူၤ ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်အံၤန့ၣ်လီၤ. တိၢ်မၤဘူၣ်ဖိသ့ၣ်တဖၣ်အံၤ ကဟဲလၢကျဲအါဘိလီၤ. ကစၢ်သးဘိယွၤကသ့ဝါဒီးမၤကဆှီဘၣ်က့ၤအီၤ, သူဘၣ်လၢခရံာ်ဘီမုၢ်အတၢ်ဒိၣ်ထီၣ်လဲၤထီၣ်ခါဆူညါအဂီၢ်, တၢ်လီၢ်လၢပလဲၤတတုၤသ့ၣ်တဖၣ် တိၢ်မၤဘူၣ်ဖိကကဲထီၣ်က့ၤခၢၣ်စးအဂ့ၤကတၢၢ်လၢပဂီၢ်, ဒီးဒ်န့ၣ်အသိးကစၢ်သးဘိယွၤဧၢ, သုတသးမံထဲလၢပတၢ်ဟ့ၣ်အံၤအခံတဂ့ၤ မ့မ့ၢ်တခီ လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ခါဆူညါပကဟ့ၣ်လီၤပနီၢ်ခိနီၢ်သး ဒ်တၢ်သ့တၢ်လၢ်လၢအိၣ်ဒီးပှၤအသိးကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤတၢ်ဟ့ၣ်ဆိၣ်ဂ့ၤပဝဲကိးဒံနီၢ်ဂၤဒဲး လၢခရံာ်မံၤအဃိပဃ့နၤ ဒီးပလုၢ်ထီၣ်ပတိၢ်မၤဘူၣ်အံၤဆူနအိၣ်လီၤပၢ်လၢမူခိၣ်ဧၢ, အၤမ့ၣ်. တိုင်း သူ့ရဲ့ချွေးစဲ တစဲစဲချလို့နေ ဝေဒနာခံရသူ နှလုံးသားလေး သက်ကြွေးမွားပြီလား ဆိုလိုလာတဲ့ လောကသားအတွက် ရှောင်ရမယ့်လမ်းဟာ မလွယ်ကူနိုင်မှန်း သိလျက်နဲ့လေ ကိုယ်တော့ရှောင်ခဲ့ပြီ ဝေဒနာလမ်းဆုံးကြီးတိုင် အောင်တို့အတွက် သူပေးဆက်ပြီး ကြင်နာမှု နှလုံးသားတရား နာကျင်တွေ ချစ်စတို့ ပြေပေါ်ကြပြီ သွေးစတို့ ပြေပေါ်ကြပြီ ဝေဒနာလမ်းဆုံးကြီးတိုင် အောင်တို့အတွက် သူပေးဆက်ပြီး ကြင်နာမှု နှလုံးသားတရား နာကျင်တွေ သွေးစတို့ ပြေပေါ်ကြပြီ သွေးစတို့ ပြေပေါ်ကြပြီ ဝေဒနာလမ်းဆုံးကြီးတိုင် ကိုယ်တော်သွားပြီ တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်လၢဟ့ၣ်ထီၣ်တၢ်သးဝံၣ်ဖိလၢအမုာ်, ဃုာ်ဒီးပသရၣ်ဒိၣ်ဒီးပပုၢ်သ့ၣ်တဖၣ်လၢဒ့န့ၢ်ပှၤတၢ်န့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်ဆၢကတီၢ်န့ၣ်လီၤ. ဒီးတချုးဒံးလၢပလဲၤဒံးလၢတၢ်ထုကဖၣ်ဆၢကတီၢ်ဒံးဘၣ်ဒီး, အဆိကတၢၢ်န့ၣ် ပကနၢ်ဟူဘၣ်ဝဲဒၣ် တၢ်ထုကဖၣ်ဂ့ၢ်ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလၢမုၢ်တဟါညါအံၤ, န့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢ လ့တၢ်တၢ်ဘါဒ်အံၤစ့ၢ်ကီးန့ၣ်လီၤ. ဒီးပစံးဘျုးဘၣ်က့ၤဝဲဒၣ် ဒူၣ်ဃီထၢ လီၤဆီဒၣ်တၢ် ပသရၣ်စၣ်စံးဒီးပှၤလၢမၤသကိးတၢ် လၢတဟါညါအံၤကိးဒ်နီၢ်ဂၤဒဲး, ဒီးအဝဲသ့ၣ်တဖၣ် ဒီးခဲမုၢ်ဆ့ၣ်တဟါန့ၣ် ကမ့ၢ်ဝဲဒၣ်လၢကရူၢ်သၢ ဒီးကမ့ၢ်ဝဲဒၣ်ပသရၣ်မုၣ်ကဲဘျုးဖီ ဒီးဒူၣ်ဖိထၢဖိအဝဲသ့ၣ်တဖၣ် အိၣ်ဒီးတၢ်မၤသကိးတၢ် လၢလ့တၢ်တၢ်ဘါဒ်အံၤစ့ၢ်ကီးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါန့ၣ် ခဲမုၢ်ဆ့ၣ်တနံၤ အိၣ်ဒီးပဒီပုၢ်ဝဲၢ်ခွါ အဝဲသ့ၣ်တဖၣ်အတၢ်တ့တၢ်ဖျီ အဃိန့ၣ်ဒီး အဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပကပာ်သူၣ်ပာ်သး ဒီးပကဟဲ ဒီးမၤသကိးဒီးတၢ်မၤသကိးတၢ် လၢခဲမုၢ်ဆ့ၣ်တနံၤ တၢ်ဖျီဆၢကတီၢ်ကမ့ၢ်ဝဲဒၣ်ဂီၤခီ 7 နၣ်ရံၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပကပာ်သူၣ်ပာ်သးဒီးပကဟဲသကိးစ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်န့ၣ်ဒီး တနံၤညါအံၤ ပကသ့ၣ်နီၣ်ဘၣ်က့ၤဝဲဒၣ် ပှၤလၢချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ် လၢတနံၤညါအံၤကိးဒ်နီၢ်ဂၤဒဲး ပမ့ၢ်တယၢၤထီၣ်အမံၤဘၣ်ဆၣ်သနာ်က့န့ၣ်ဒီး တၢ်လၢတၢ်ထုကဖၣ်န့ၣ် ပကသ့ၣ်နီၣ်ဘၣ် အဝဲသ့ၣ်တဖၣ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဘၣ်က့ၤစ့ၢ်ကီးဒ်ပှၤဘၣ်ဆူးဘၣ်ဆါ အိၣ်လၢဟံၣ်လၢဃီ လၢတၢ်ဆါဟံၣ်တၢ်ဆါဒၢသ့ၣ်တဖၣ် ပကသ့ၣ်နီၣ်ဘၣ်အဝဲသ့ၣ်တဖၣ်လၢတၢ်ထုကဖၣ်အိၣ်အါဒံအါဂၤ လၢသူၣ်က့သးပှၢ်အဆၢကတီၢ်မ့ၢ်ဂ့ၤ, လၢတၢ်ဆူးတၢ်ဆါအလၢဒိၣ်သ့ၣ်တဖၣ်မ့ၢ်ဂ့ၤ, ပကသ့ၣ်နီၣ်ဘၣ်အဝဲသ့ၣ်တဖၣ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဘၣ်က့ၤစ့ၢ်ကီးဒ် တၢ်ရဲၣ်တၢ်ကျဲၤလၢမ့ၢ်ဝဲဒၣ်ခဲမုၢ်ဆ့ၣ်တနံၤ တၢ်တ့တၢ်ဖျီတၢ်ရဲၣ်တၢ်ကျဲၤကလဲၤသးဂ့ၤဂ့ၤဘၣ်ဘၣ်. ဒ်န့ၣ်အသိး ပှၤလၢဟဲလၢတၢ်လီၢ်ယံၤ ဟဲလၢလာ်လၢထးသ့ၣ်တဖၣ် တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးအသး ပကသ့ၣ်နီၣ်ဘၣ်က့ၤလၢတၢ်ထုကဖၣ်. ဒ်န့ၣ်အသိး ပသ့ၣ်ညါဘၣ်လၢပထံပကီၢ်တၢ်လီၢ် အါပူၤအါတီၤအိၣ်ဒီးတၢ်ဒုးတၢ်ယၤ အိၣ်အါမးအဃိန့ၣ် ပကသ့ၣ်နီၣ်ဘၣ်က့ၤစ့ၢ်ကီးဒ် လၢတၢ်ဂ့ၢ်တမံၤအံၤအဖီခိၣ် ထံပကီၢ်ကအိၣ်က့ၤဒီးတၢ်မုာ်တၢ်ခုၣ်လၢအဆိအချ့အဂီၢ်န့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်, ဒီးပကသ့ၣ်နီၣ်ဘၣ်က့ၤစ့ၢ်ကီးလီၤဆီဒၣ်တၢ် ယွၤအပှၤဂီၢ်မုၢ် လၢဟါဒီးကတီၢ်နၣ်ရံၣ် ဟဲဒီးဘူၣ်သကိးဘါသကိးယွၤလၢတၢ်လၢလီၤစီဆှံပူၤမ့ၢ်ဂ့ၤ, ဘူၣ်သကိးဘါသကိးယွၤလၢ ကလံၤကျါလၢတၢ်လီၢ်အါပူၤအါတီၤတဂၤ ဒီးကိးဒံနီၢ်ဂၤဒဲးအဂီၢ် စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤပှၤကိးဒံနီၢ်ဂၤဒဲး, ဒီးတဟါညါဟံၣ်ဒူၣ်ဃီထီၣ်လၢဟံးန့ၢ်ပှၤတၢ်ဆၢကတီၢ်န့ၣ်လီၤ. တၢ်ဘျုး ပဃ့တၢ်ဆိၣ်ဂ့ၤ လၢပှဲၤဒီးတၢ်အဲၣ်တၢ်ဒိၣ်တၢ်ထီကတၢၢ် ပၢ်ယွၤဧၢ လၢမူခိၣ်ဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်က့ၤ နဘျုးနဖှိၣ်ဒိၣ်မးန့ၣ်လီၤ. ပမ့ၢ်ကွၢ်ကဒါက့ၤ ပမုၢ်နံၤမုၢ်သီ ပဆၢကတီၢ်လၢပလဲၤခီဖျိအီၤသ့ၣ်တဖၣ် မ့ၢ်ဒၣ်ထဲကစၢ်အဘျုးဒီးအတၢ်ဆိၣ်ဂ့ၤန့ၣ်လီၤ. ပလဲၤခီဖျိဘၣ်ပဝဲတနံၤဘၣ်တနံၤ ပှဲၤဒီးကစၢ်အဘျုးအတၢ်ဆိၣ်ဂ့ၤ, ဒီးတကးဒံးဘၣ် အဘူးကတၢၢ်တနံၤအံၤလီၤ. လၢဂီၤဒီးတုၤလၢမုၢ်ခုၣ်လီၤအကတီၢ်အံၤဒၣ်လဲာ်န့ၣ် ကစၢ်စုစီဆှံစိာ်ခီဖျိပဝဲသ့ၣ်တဖၣ်, ပလဲၤခီဖျိဘၣ်ပဝဲတဂၤလၢပလီၢ်ပကျဲပသနၢၣ်ဒၣ်ပဝဲ, ပသ့ၣ်ညါလၢကစၢ်အဲၣ်ပှၤ ကစၢ်ဆိၣ်ဂ့ၤပှၤ, ပတနာ်လီၤဘၣ်ပကစီၣ်လၢအအၢအသီဘၣ်. မ့မ့ၢ်တခီ နဟ့ၣ်ဒံးပှၤတၢ်ခွဲးတၢ်ယာ်တၢ်ဆၢကတီၢ် လၢပကဘူၣ်ထီၣ်ဘါထီၣ်မၤလၤကပီၤဘၣ်နၤ လၢကစၢ်အတၢ်လုၢ်စီဆှံအပူၤဒ်သိးအံၤအဃိန့ၣ်, လၢကတီၢ်ဒီးနၣ်ရံၣ်ခဲအံၤ ပတစံးက့ၤနၤလၢတၢ်ဘျုးဘၣ်ဒီးပအိၣ်ပဝဲတသ့ဘၣ်. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်ပာ်လၤပာ်ကပီၤ အစိၤစိၤအဃၣ်ဃၣ်န့ၣ်တက့ၢ်. ဒီးလီၤလီၤဆီဆီဒၣ်တၢ်လီၤ. ပစံးဘျုးနၤဝံၤဒီး ပအိၣ်ဒီးတၢ်မုၢ်လၢ်ကဒီးတၢ်ဆူနၤ လၢပကမူဒီးလဲၤတၢ်ဆူညါအဂီၢ်လီၤ. တၢ်ဆိကစၢ်ကပျၢ်ကွံာ်ယနီၢ်ကစၢ်ဒၣ်ယဲ ယတၢ်ဂံၢ်စၢ်ဘါစၢ် ယတၢ်တလၢတပှဲၤလၢယမၤကမၣ်ဘၣ်နၤ, ပဝဲယွၤအပှၤစီဆှံပှၤဂီၢ်မုၢ်ကိးဂၤဒဲးလၢပဟဲပာ်ဖှိၣ်ထီၣ်ပသးလၢကတီၢ်ဒီးနၣ်ရံၣ်ခဲအံၤ, ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤ တၢ်လၢအကတြီဘၣ်ကစၢ်အတၢ်ဆိၣ်ဂ့ၤကျဲသ့ၣ်တဖၣ်န့ၣ် ကစၢ်ကပျၢ်ကွံာ်န့ၢ်ဘၣ်ပတၢ်ကမူၤကမၣ်ခဲလၢာ်, ဒီးဒိကနၣ်ပတၢ်ဃ့ထီၣ်ကိးထီၣ်တၢ်လၢနၤလၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ပမ့ၢ်ဒၣ်ဖိဂံၢ်စၢ်လီၤ. ပမ့ၢ်အိၣ်မူဂံၢ်စၢ်ဘါစၢ်တလၢတပှဲၤသနာ်က့န့ၣ်, နတကွၢ်လၢပတၢ်ဂံၢ်စၢ်ဘါစၢ်ဘၣ်. မ့မ့ၢ်တခီနအဲၣ်ပှၤလၢတၢ်အဲၣ်ထူယိာ် နမိၢ်ပှၤလၢတၢ်ဘျုးတၢ်ဖှိၣ်အဃိန့ၣ်ပၢ်ဧၢ, ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. ဒီးပမိၢ်ခရံာ်တၢ်အိၣ်ဖှိၣ် ဒ်အိၣ်ဒီးတၢ်ဘူၣ်ထီၣ်ဘါထီၣ်နၤလၢအသီ 40 လၢတဟါဘၣ်တဟါ အိၣ်ဒီးတၢ်ရဲၣ်တၢ်ကျဲၤအသိးန့ၣ်, ကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ပဒိးန့ၢ်ဘၣ်တၢ်ခွဲးတၢ်ယာ်, ဒ်ပဃ့တ့ၢ်နၤအသိး နမၤတီနဲနကလုၢ်လီၤ. နဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ, ဒီးတကးဒံးဘၣ် ပနၢ်ဟူဘၣ်စ့ၢ်ကီးကစၢ်အကလုၢ်ကထါ လၢအသီၣ်ထီၣ်ခီဖျိကစၢ်အဖိခွါအံၤ ကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါ လၢပကမူဒီးလဲၤတၢ်ဆူညါ, လၢပကစိာ်မူစိာ်ဂဲၤအီၤလၢပသးသမူတၢ်လဲၤဆူညါအပူၤကသ့န့ၣ်, ပလိၣ်ဘၣ်စ့ၢ်ကီးကစၢ် ကဒုးမူထီၣ်ဂဲၤထီၣ် ကစၢ်အကလုၢ်ကထါလၢသီၣ်ထီၣ်လၢဟါနၣ်ရံၣ်အံၤ လၢပဝဲကိးဂၤဒဲးပသးကံၢ်ပူၤန့ၣ်တက့ၢ်. ဒ်န့ၣ်အသိးလီၤ ပၢ်စီဆှံယွၤဧၢ, ပစံးဘျုးနၤ လၢနဆိၣ်ဂ့ၤပဝဲသ့ၣ်တဖၣ်ဖဲပှၤအါဂၤ အိၣ်လၢတၢ်ကီတၢ်ခဲတၢ်မိၣ်တၢ်မးတၢ်သူၣ်အုးသးအုးအလီၢ်, ပဝဲသ့ၣ်တဖၣ်ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လၢလၢပှဲၤပှဲၤဒ်သိးအံၤအဃိ ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. ဖဲပဝဲသ့ၣ်တဖၣ်ပအိၣ်ဘၣ်ဆိးဘၣ်အီၣ်ဘၣ်အီဘၣ် မ့ၢ်တၢ်လၢတၢ်ပှဲၤဒ်သိးအဆၢကတီၢ်န့ၣ် ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပှၤဘၣ်ကီဘၣ်ခဲမုၢ်ကမဲဖိဃဲ ပှၤအီၣ်တကူအီၣ်တလၢသ့ၣ်တဖၣ်စ့ၢ်ကီးန့ၣ် ကစၢ်ကဆိၣ်ဂ့ၤအံးက့ၤကွၢ်က့ၤအဝဲသ့ၣ်တဖၣ်, ကစၢ်စုစီဆှံကစိာ်ခီဖျိစ့ၢ်ကီးအဝဲသ့ၣ်တဖၣ် လၢတၢ်အိၣ်တၢ်ဆိးတၢ် ဖံးအီၣ်မၤအီၣ်တၢ်လုၢ်အီၣ်နီၢ်ခိသးသမူ ကစၢ်ကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ကသ့ဝဲအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ် မုၢ်မဆါတနံၤညါအံၤ ခီဖျိလၢပထံပကီၢ်တၢ်ဟူးတၢ်ဂဲၤ ဒီးတၢ်ကီတၢ်ခဲအိၣ်ထီၣ်ဝဲဒၣ်, ခီဖျိလၢထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်ဆီၣ်သနံးလၢကျဲအါဘိအပူၤအသိးန့ၣ် ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်လီၤ. ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီး ကဘီယူၤအတၢ်တ့ၢ်လီၤကွံာ်လီၤသ့ၣ်တဖၣ်စ့ၢ်ကီးလီၤ. ပကမၤစၢၤလိာ်ပသးလၢပဂံၢ်ပဘါ ပကမၤစၢၤတသ့ဘၣ်. ထဲတမံၤပကွၢ်တၢ်ဆူကစၢ်သးဘိအအိၣ်န့ၣ်လီၤ. ကစၢ်ကမ့ၢ်စ့ၢ်ကီးတၢ်မၤစၢၤလီၤဆီဒၣ်တၢ် တံၤသကိးနီၢ်နီၢ်လၢအဝဲသ့ၣ်တဖၣ်အဂီၢ်လၢတၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်သိးအံၤန့ၣ် ကစၢ်ကဒုးပူၤဖျဲးစ့ၢ်ကီးအဝဲသ့ၣ်တဖၣ်ဒီးတၢ်ဘၣ်ဒိဘၣ်ထံး တၢ်ကီတၢ်ခဲကလုာ်ကလုာ်, ဒီးကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢသုးဘူးသးဆူကစၢ်အအိၣ်, ဒီးကစၢ်ကသုးဘူးစ့ၢ်ကီးအသးဆူအဝဲသ့ၣ်တဖၣ်အအိၣ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပှၤလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်သ့ၣ်တဖၣ်စ့ၢ်ကီးလီၤ. လၢတၢ်ဖံးတၢ်မၤအပူၤကအိၣ်ဒီးအတၢ်ကီတၢ်ခဲစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤက့ၤ ပှၤလၢအဟ့ၣ်လီၤအသး ကမ့ၢ်ပှၤလၢအမၤသကိးတၢ်ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး လၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်ကလဲၤတၢ်ဆူညါ ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး လၢတၢ်ဖံးသကိးမၤသကိးအပူၤကိးဒ်နီၢ်ဂၤဒဲးကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒ်န့ၣ်အသိးပစံးဘျုးနၤလီၤ. ပခီဖျိလၢပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးအံၤဒီး ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ် ပဖိပလံၤ ပဒီပုၢ်ဒီဝဲၢ်လၢချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ လၢတနံၤအံၤသ့ၣ်တဖၣ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးကချုးန့ၢ်ဘၣ်ကဒီးနံၤအိၣ်ဖျဲၣ်ဆၢက့ၤအဝီတဖၣ်အဝီန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီး ပဒီပုၢ်ဒီဝဲၢ်ပဖိပလံၤသ့ၣ်တဖၣ်အံၤလၢတၢ်အိၣ်မူတၢ်လဲၤခီဖျိဆူညါအပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးပှၤလၢအချုးန့ၢ်ဘၣ်နံၤသးခုသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤက့ၤဝဲသ့ၣ်တဖၣ် လၢတဂၤလၢလီၢ်ကျဲသနၢၣ်ဒၣ်ဝဲ, ကမ့ၢ်ခရံာ်ဖိဟံၣ်မံၣ်ဃီပၢၤလၢအပှဲၤဒီးတၢ်အဲၣ်တၢ်ကွံ တၢ်သူၣ်ခုသးခု တၢ်သူၣ်ကွံသးညီလၢကမူဒီးလဲၤတၢ်ဆူညါ, ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်မၤလၤကပီၤနၤထီဘိတဘိယူၢ်ဃီလၢတၢ်အိၣ်မူတၢ်လဲၤခီဖျိအပူၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒ်န့ၣ်အသိးပၢ်စီဆှံဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပှၤဘၣ်ဆူးဘၣ်ဆါန့ၣ်လီၤ. လၢဟံၣ်လၢဃီမ့ၢ်ဂ့ၤ, လၢဒူသဝီတၢ်လီၢ်အါပူၤအါတီၤမ့ၢ်ဂ့ၤ, လၢတၢ်ဆါဟံၣ်တၢ်ဆါဒၢးမ့ၢ်ဂ့ၤန့ၣ် ပထံၣ်ဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပဝဲသ့ၣ်တဖၣ်ပကမၤစၢၤလိာ်ပသး ပမၤစၢၤတသ့မး, ထဲတမံၤပကွၢ်တၢ်ဆူကစၢ်သးဘိအအိၣ်န့ၣ်လီၤ. ကစၢ်ကကဲထီၣ်စ့ၢ်ကီးကသံၣ်သရၣ်အဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ဒီးတသ့ဘၣ်ဒီးနၤန့ၣ်တအိၣ်ဘၣ်နီတမံၤဘၣ်. တၢ်ခဲလၢာ်န့ၣ် နမၤနဲသ့လီၤ. နမ့ၢ်ကစၢ်တဂၤလၢအမၤဘျါက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ကသံၣ်ကသီမ့ၢ်ဘၣ်တၢ်ကတဲာ်ကတီၤလၢပှၤကညီသနာ်က့န့ၣ်, ခီဖျိလၢကစၢ်အမံၤအံၤဒီး ပှၤဘၣ်ဆူးဘၣ်ဆါသ့ၣ်တဖၣ်ကဘူၣ်က့ၤဘျါက့ၤဝဲကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. နကကွၢ်က့ၤစ့ၢ်ကီးကသံၣ်သရၣ်သရၣ်မုၣ်လၢဟ့ၣ်လီၤသးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ကစၢ်ကဟ့ၣ်အဝဲသ့ၣ်တဖၣ်တၢ်ကူၣ်သ့တၢ်သ့ၣ်ညါလၢခီဖျိအသးဆူနအိၣ်, ကစၢ်ကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကဟ့ၣ်စ့ၢ်ကီးအဝဲသ့ၣ်တဖၣ်တၢ်ဝံသးစူၤတၢ်ဆီၣ်လီၤသး လၢတၢ်အံးတၢ်ကွၢ်ပှၤဘၣ်ဆူးဘၣ်ဆါအပူၤအံၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒီးတကးဒံးဘၣ် ပၢ်စီဆှံဧၢ, ပထံၣ်ဘၣ်လၢတဟါဘၣ်တဟါ လၢပတၢ်ဘူၣ်ထီၣ်ဘါထီၣ်နၤ ပအိၣ်ဒီးတၢ်ရဲၣ်တၢ်ကျဲၤ ပသ့ၣ်ညါလၢကစၢ်အိၣ်ဒီးပှၤ, တဟါဘၣ်တဟါပလဲၤခီဖျိဘၣ်အီၤ ပအိၣ်ဖျဲၣ်ဒီးတၢ်ကီတၢ်ခဲတၢ်တြီမၤတံာ်တာ်အကလုာ်ကလုာ်မံၤအဃိန့ၣ် ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. ပတၢ်ဘူၣ်ထီၣ်ဘါထီၣ်နၤလၢအိၣ်လီၤတဲာ်တ့ၢ်ဒံးဝဲသ့ၣ်တဖၣ်စ့ၢ်ကီး ပဃ့လၢကစၢ်ကဆိၣ်ဂ့ၤဒံးပှၤ, တဟါဘၣ်တဟါ တၢ်ကစီၣ်လၢကသီၣ်ထီၣ်ကမ့ၢ်တၢ်ကစီၣ်လၢခီဖျိအသးဆူနၤ, ဒီးကဒုးမူထီၣ်ဂဲၤထီၣ်စ့ၢ်ကီးပဝဲကိးဂၤဒဲးအသးကံၢ်ပူၤ လၢပကမူဒီးလဲၤတၢ်ဆူညါကသ့ဝဲအဂီၢ်န့ၣ် မၤစၢၤစ့ၢ်ကီးနတက့ၢ်. ဒ်န့ၣ်အသိးလီၤ ကတီၢ်နၣ်ရံၣ်ခဲအံၤန့ၣ် ပထံၣ်ဘၣ်လၢတၢ်ကိၢ်ဆူၣ်ဝဲဒၣ်ဒိၣ်မး, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒံးမိၢ်ပၢ်ဖံဖု လၢအိၣ်လၢမှံတုၤပှၤတီၤအကတီၢ်သ့ၣ်တဖၣ်, ဃုာ်ဒီးဖိဒံဖိသၣ်လၢမိၢ်စုဒုၣ်စုတီၤအလိၤသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤက့ၤဝဲသ့ၣ်တဖၣ် ခီဖျိလၢတၢ်ကိၢ်ဆူၣ်ဒီးတူၢ်ဝဲခီၣ်ဝဲတန့ၢ်ဘၣ်. ကစၢ်ကဟ့ၣ်စ့ၢ်ကီးပမိၢ်ပၢ်ဖံဖုသ့ၣ်တဖၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်သးနံၣ်အလါအသိးန့ၣ် ကစၢ်ကဟံးက့ၤကွၢ်က့ၤပၢဆှၢခ့ဘုၣ်ကယာ်ဘၢစ့ၢ်ကီးအဝဲသ့ၣ်တဖၣ်, ကစၢ်စီဆှံကစိာ်ခီဖျိစ့ၢ်ကီးအဝဲသ့ၣ်တဖၣ်လၢတၢ်တူၢ်ဘၣ်ဒီးတၢ်လဲၤခီဖျိဒီကတီၢ်ညါအပူၤအံၤန့ၣ် ကပှဲၤဂံၢ်ပှဲၤဘါကအိၣ်ဆူၣ်အိၣ်ချ့ဒ်တၢ်လၢအကြၢးကကီၢ်ဒီးအီၤကသ့န့ၣ် ပလိၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဖိဆံးသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် မ့ၢ်ဒၣ်ဖိသၣ်လီၤ. တသ့ၣ်ညါတၢ်နီတမံၤဘၣ်. လၢမိၢ်စုတီၤလိၤ ကစၢ်ကဆိၣ်ဂ့ၤက့ၤ ကဟ့ၣ်စ့ၢ်ကီးအဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံဧၢ, ခဲမုၢ်ဆ့ၣ်တနံၤန့ၣ် အိၣ်ဒီးတၢ်တ့တၢ်ဖျီအမူးလီၤ. ပသ့ၣ်ညါလီၤ ပကလဲၤတၢ်လၢပဂံၢ်ပဘါန့ၣ် ပလဲၤတၢ်တသ့မး. မ့မ့ၢ်တခီပကွၢ်တၢ်ဆူပပၢ်သးဘီအအိၣ်လီၤ. ကစၢ်ကဆိၣ်ဂ့ၤက့ၤ ခဲမုၢ်ဆ့ၣ်အတၢ်ရဲၣ်တၢ်ကျဲၤ ပဖိပလံၤလၢကဒိးတ့ဒိးဖျီအသး, ကစၢ်ကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပတၢ်တ့တၢ်ဖျီအမူးတမူးအံၤန့ၣ် ကလီၤဂာ်ဒ်မူးလၢကၤနါ ဟဲစိာ်ထီၣ်စ့ၢ်ကီးတၢ်သူၣ်ခုသးခုတၢ်သူၣ်မံသးမုာ်ကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်ကအံးလီၤကွၢ်လီၤပၢဆှၢစ့ၢ်ကီးပဝဲသ့ၣ်တဖၣ်အံၤန့ၣ်တက့ၢ်. ဒ်န့ၣ်အသိးပၢ်စီဆှံဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပဖိပလံၤ ပဒီပုၢ်ဒီဝဲၢ်လၢဟးဃုဖံးအီၣ်မၤအီၣ်လၢပှၤထံပှၤကီၢ်သ့ၣ်တဖၣ်လီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် လၢတၢ်အိၣ်မူတၢ်လဲၤခီဖျိအပူၤ, ဒ်သိးဒီးပကအီၣ်ဘၣ်အီဘၣ်အဂီၢ် ပဖိပလံၤသ့ၣ်တဖၣ်ဘၣ်လဲၤဒီးတူၢ်ဆါခီၣ်ဆါအသး ဘၣ်ဟ့ၣ်လီၤအသးလီၤ. ကစၢ်ကအံးက့ၤကွၢ်က့ၤအဝဲသ့ၣ်တဖၣ်, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးလၢတၢ်ဖံးတၢ်မၤအပူၤ ကပှဲၤဂံၢ်ပှဲၤဘါတကးဒံးဘၣ် ကပူၤဖျဲးဒီးမုၣ်ကီၤလံၢ်တၢ်လ့တၢ်ပစီတၢ်လၢကကွဲန့ၢ်လွဲန့ၢ်အဝဲသ့ၣ်တဖၣ်, ဒီးကဒုးတ့ၢ်အီၤဆူတၢ်ဟးဂူာ်ဟးဂီၤန့ၣ် ကစၢ်ကသုးစီၤစုၤကွံာ်န့ၢ်အဝဲသ့ၣ်တဖၣ် ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢသုးဘူးအသးဆူနအိၣ်, ဒီးနကသုးဘူးစ့ၢ်ကီးနသးဆူအဝဲသ့ၣ်တဖၣ်အအိၣ်လၢတၢ်ဖံးတၢ်မၤအပူၤ, တၢ်ဘၣ်ထွဲဒီးခိၣ်နၢ်, တၢ်ဘၣ်ထွဲဒီးတံၤဖိသကိးဖိ ကမ့ၢ်တၢ်ဘၣ်ထွဲလၢအဂ့ၤဝဲဒီးမုာ်ဝဲ, ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်ခဲလၢာ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံဧၢ, ပမိၢ်ခရံာ်တၢ်အိၣ်ဖှိၣ် လၢနအဲၣ်တ့ၢ်လံအီၤ ဒီးနဆိၣ်ဂ့ၤတ့ၢ်လံအီၤ, ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါတ့ၢ်လံလၢနၤ, လၢတၢ်ဖံးသကိးမၤသကိးလၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်, မ့ၢ်ပှၤသ့ၣ်တဖၣ်လၢကျဲးစၢးဂဲၤလိာ်ဝဲဒၣ်အဂ့ၤဒီးအဂ့ၤကတၢၢ်အသိးန့ၣ်, တၢ်အိၣ်မူတၢ်လဲၤခီဖျိဆူညါ, ကစၢ်ကဆိၣ်ဂ့ၤက့ၤ ပမိၢ်ခရံာ်တၢ်အိၣ်ဖှိၣ် ဝဲၤကျိၤကိးကျိၤဒဲးလၢတၢ်ဖံးသကိးမၤသကိးအပူၤ, ကမ့ၢ်ပှၤမၤသကိးတၢ်ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်လဲၤလၢညါလိာ်သး, လၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်ကသ့န့ၣ် ပလိာ်စ့ၢ်ကီးနတၢ်မၤစၢၤလီၤ. ပဖိသရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်ဟ့ၣ်လီၤတ့ၢ်လံသးဒီးကျဲးစၢးတ့ၢ်လံဝဲအဂ့ၤဒီးအဂ့ၤကတၢၢ်အသိးန့ၣ်, ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဃုာ်ဒီးဖိမါ, ဒီးဖိလံၤတၢ်န့ၢ်သါလၢကစၢ်ဟ့ၣ်န့ၢ်သါအီၤ ဃုာ်ဒီး ဖံဖုလၢဟဲအိၣ်ဆိးသကိးခဲလၢာ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါစ့ၢ်ကီးလၢနၤ ကပှဲၤဂံၢ်ပှဲၤဘါ, မ့ၢ်ဒၣ်ပှၤမၤသကိးယွၤအတၢ်မၤလီၤ. ကမၤသကိးဝဲပှဲၤဒီးတၢ်ဃူတၢ်ဖိး, ဒီးကမ့ၢ်ခရံာ်ဖိဟံၣ်မုၢ်ဃီပၢၤ လၢမ့ၢ်ပှၤမၤယွၤအတၢ်ဖံးတၢ်မၤ, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲဒ်အိၣ်ဒီးတၢ်တိာ်တၢ်မုၢ်လၢ် လၢတၢ်အိၣ်မူတၢ်လဲၤခီဖျိဆူညါအသိးန့ၣ်, ကစၢ်ကဒုးလၢထီၣ်ပှဲၤထီၣ်န့ၢ်ဘၣ်အီၤတုၤလၢတၢ်မၤနၢၤအဖီတၢၣ်ကသ့န့ၣ်, ပလိာ်စ့ၢ်ကီးကစၢ်တၢ်မၤစၢၤစ့ၢ်ကီးန့ၣ်လီၤ. နကဆိၣ်ဂ့ၤက့ၤ ဝဲၤကျိၤတကျိၤဘၣ်တကျိၤဒ်အမ့ၢ်တ့ၢ် ပကျဲးစၢးကရၢမ့ၢ်ဂ့ၤ, ပိာ်မုၣ်ကရၢမ့ၢ်ဂ့ၤ, ပခးတၢ်မ့ၢ်ဂ့ၤ, ကစၢ်ကဆိၣ်ဂ့ၤက့ၤ ခိၣ်နၢ်ကိးဒံနီၢ်ဂၤဒဲး လၢဘၣ်ဆၢထၢၣ် လၢမိၢ်ခရံာ်တၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်သ့ၣ်တဖၣ်စ့ၢ်ကီး, တဘျီတဘျီကအိၣ်ဒီးတၢ်သူၣ်လီၤဘှံးသးလီၤတီၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီးကစၢ်ကဒုးဆူၣ်ထီၣ်ဝဲသ့ၣ်တဖၣ်အဂံၢ်အဘါ, လၢတၢ်ဖံးသကိးမၤသကိးအပူၤ ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး လၢဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်ကသ့န့ၣ်, ပလိာ်စ့ၢ်ကီးကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ဒီးပၢ်စီဆှံဧၢ, ကတီၢ်ဒီးနၣ်ရံၣ်ခဲအံၤ, ပဝဲယွၤအပှၤဂီၢ်မုၢ်ပှၤစီဆှံလၢ ပဟဲပာ်ဖှိၣ်ထီၣ်ပသးလၢကစၢ်တၢ်လုၢ်ဟံၣ်စီဆှံအပူၤန့ၣ်, ပမ့ၢ်ဟဲထီၣ်ထဲဆံးယၤခီသနာ်က့ ပက့ၤလီၤကစၢ်ကလုၢ်ကထါလၢသီၣ်ထီၣ်သ့ၣ်တဖၣ်အံၤ, ပကသ့တိၢ်နီၣ်ဖံးဃာ်ဒီးစိာ်မူစိာ်ဂဲၤမၤလိအါထီၣ်အီၤကိးဒံနီၢ်ဂၤဒဲးလၢပသးသမူတၢ်လဲၤဆူညါအပူၤကသ့န့ၣ် မၤစၢၤစ့ၢ်ကီးနတက့ၢ်. ပမိၢ်ခရံာ်တၢ်အိၣ်ဖှိၣ် ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, တနီၤကအိၣ်လၢလီၢ်ယံၤ တနီၤကအိၣ်လၢလီၢ်အဘူးလီၤ. ကစၢ်ကဆိၣ်ဂ့ၤအံးက့ၤကွၢ်က့ၤပၢဆှၢစ့ၢ်ကီးအဝဲသ့ၣ်တဖၣ်, မ့ၢ်အိၣ်လၢလီၢ်ယံၤလီၢ်ဘူးသနာ်က့ ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢသ့ၣ်ညါနၤလၢအကျဲခဲလၢာ် အဲၣ်နၤပျံၤနၤပာ်ဒိၣ်မၤလၤကပီၤနၤလၢတၢ်အိၣ်မူအပူၤကသ့န့ၣ်, ပလိၣ်ဘၣ်စ့ၢ်ကီးကစၢ်ကဆိၣ်ဂ့ၤက့ၤ ပမိၢ်ခရံာ်တၢ်အိၣ်ဖှိၣ်ကိးဖိကိးဒံနီၢ်ဂၤဒဲး, ခရံာ်ဖိဟံၣ်ဒူၣ်ဃီထၢကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပဝဲလၢဟဲပာ်ဖှိၣ်ထီၣ်ပသးလၢကတီၢ်နၣ်ရံၣ်ခဲအံၤစ့ၢ်ကီး, ပတၢ်လိၣ်ပတၢ်မိၣ်န့ၢ်သးလီကအိၣ်စ့ၢ်ကီးတဂၤတမံၤတဂၤတမံၤလီၤ. အိၣ်သဒၢလၢကစၢ်အခီၣ်ထံးမဲာ်ညါတသ့ဘၣ်. ကစၢ်အိၣ်လၢလီၢ်ထီၣ်ထီ ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ကစၢ်ကမၤလၢပှဲၤန့ၢ်ဘၣ်စ့ၢ်ကီးပဝဲကိးဂၤဒဲး ပတၢ်လိၣ်ပတၢ်မိၣ်န့ၢ်သးလီသ့ၣ်တဖၣ်အံၤန့ၣ်တက့ၢ်. ပဃ့တၢ်လၢနၤအံၤန့ၣ် ပကလုၢ်သီၣ်မးဒံးပှၤတီပှၤလိၤပှၤဂ့ၤပှၤဝါလီၤ. ဘၣ်ဆၣ်ဒီးပမ့ၢ်ကွၢ်လီၤက့ၤလၢပသးပူၤတခီန့ၣ် ပမ့ၢ်ဒၣ်ဖိဂံၢ်စၢ်မူတလၢတပှဲၤ မၤကမၣ်ဘၣ်နၤလၢတၢ်အါမံၤအဖီခိၣ်န့ၣ်လီၤ. ပဃ့လၢကစၢ်ကပျၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢပမၤကမၣ်ဘၣ်နၤ ဒီးပဆၢကတီၢ်ဒီးပနၣ်ရံၣ်လၢအလီၤတဲာ် ပဒိးအးလီၤက့ၤပသးလၢကစၢ်အစုပူၤလီၤ. ကစၢ်ကပၢပၢဆိၣ်ဂ့ၤက့ၤပှၤဒ်တၢ်ဘၣ်ကစၢ်သးဒၣ်နဲ ထဲလၢခရံာ်ကစၢ်အမံၤပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ဒီးတၢ်သးကညီၤကစၢ်ပၢ်အိၣ်လၢမူခိၣ်ဧၢ. တၢ်ဘျုးဒိၣ်မးန့ၣ်လီၤ. အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပခိၣ်ပနၢ်သရၣ်သမါသ့ၣ်တဖၣ် လၢမုၢ်ဟါဒီးကတီၢ်နၣ်ရံၣ်ခဲအံၤ မၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပသရၣ်မုၣ်မၤအ့ ဒီးပပုၢ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်ဒီးဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, အဒိၣ်ကတၢၢ်ပစံးဘျုးဘၣ်က့ၤ ယွၤအပှၤဂီၢ်မုၢ်ပှၤစီဆှံသ့ၣ်တဖၣ်ကိးဒံနီၢ်ဂၤဒဲး, မ်ပှၤဟဲလၢယွၤအမံၤန့ၣ် ဘၣ်ဆိၣ်ဂ့ၤကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤလၢတၢ်မၤကတၢၢ်က့ၤပတၢ်ဘူၣ်တၢ်ဘါအဂီၢ်န့ၣ် ပကဂဲၤဆၢထၢၣ်သးဝံၣ်ပျၢ်က့ၤတၢ်လၢထါသးဝံၣ်နီၣ်ဂံၢ် အသီန့ၣ် 300, ထါသးဝံၣ်နီၣ်ဂံၢ်အသီန့ၣ် 300, တဘၣ်ပျံၤဘၣ်. ယွၤအဲၣ်ယၤတၢ်တပျံၤယဲဘၣ်, အိၣ်ဘူးဒီးယၤထီဘိ, ကအံးကကွၢ်ကိးနံၤကိးနၤ တဝံၤလီၤထူလီၤယိာ်, အိၣ်ဝဲဒၣ်သၢဆၢ ပမ့ၢ်ထံၣ်ပကဂဲၤဆၢထၢၣ်သးဝံၣ်သကိးကိးဆၢဒၣ်မ့ၢ်ဝံၤဒီး ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်တၢ်တဘျီဃီကဆှၢပှၤလၢတၢ်သးဝံၣ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, ဒီးတဟါညါအံၤ ဒုးနၢ်ပၢၢ်ပှၤလၢအဝဲမ့ၢ်ကျဲ လၢပဝဲသ့ၣ်တဖၣ် ပကအိၣ်ဒီးတၢ်ပီၢ်ယၢ်လီၤက့ၤသးဃုာ်ဒီးတၢ်သးကညီၤအဒိၣ်ကတၢၢ် ခရံာ်အတၢ်ညိကွံာ်တၢ်ခဲလၢာ်လၢပဂီၢ်အံၤန့ၣ်, ပကမ့ၢ်ဖိသ့ၣ်တဖၣ်လၢမူ မူဒ်ကစၢ်ယွၤအတၢ်ရဲၣ်တၢ်ကျဲၤ, မူလၢကစၢ်လၤကပီၤအဂီၢ်, ဒီးအဒိၣ်ကတၢၢ် ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါလၢသီ 40 လ့တၢ်တၢ်ဘူၣ်တၢ်ဘါ 21 သီတသီအံၤန့ၣ်, ကလီၤဘၣ်ဝဲဒၣ်လၢကစၢ်ဖိမုၣ်ဖိခွါ လၢတီခိၣ်ရိၣ်မဲပှၤ ဒူၣ်ဖိထၢဖိ သရၣ်စၣ်စံး ဒီမါဝၤဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိ ဃုာ်ဒီးသရၣ်ဖီကဘိၣ်, ဒီးပှၤမၤသကိးတၢ်ခဲလၢာ်ခဲဆ့အလိၤ, ဒီးယွၤပှၤမုၣ်လၢဘူၣ်သကိးဘါသကိးလၢတဟါညါအံၤ, လၢတရူးစိမိၤပူၤမ့ၢ်ဂ့ၤ, လၢ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲး, ဒူၣ်ဖိထၢဖိ လၢအိၣ်ဒီးတၢ်စံးဘျုးစံးဖှိၣ်, ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤလီၤဆီဒၣ်တၢ် ဖိမုၣ်ဂ့ၤကလုာ်မုာ်, ဒီးတကးဒံးဘၣ် ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်လီၤဆီဒၣ်တၢ်, ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢဖိမုၣ်ဖိခွါခံဂၤ, ဒီးတဟါညါကစီၣ်ရဟၣ်စၢၤ ဒီးကမ့ၢ်တၢ်တ့တၢ်ဖျီ, ဃုာ်ဒီးတၢ်ရဲၣ်တၢ်ကျဲၤခဲလၢာ်ခဲဆ့ ဒီးပထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤ တၢ်ဆီၣ်သနံး ကိးဒ်နီၢ်ဂၤဒဲးအလိၤ, ယွၤတၢ်လၢတၢ်ပှဲၤကပၢပၢက့ၤတနံၤအံၤ ပဘၣ်ဆူးဘၣ်ဆါ ဃုာ်ဒီးပှၤလၢအိၣ်လၢကစၢ်အမဲာ်ညါ ကိးဒ်နီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. ယွၤဆိၣ်ဂ့ၤကိးဒ်နီၢ်ဂၤဒဲးန့ၣ်တက့ၢ်.